ကစၢၢ်ဟဲဒီးလံနီၤ, အဝဲ ဖုကစၢၢ်ကမၤလီၤန့ၢ်သုတၢ်ကစီၣ်တဘ့ၣ်နီၤ, ကမၤန့ၢ်သုတၢ်ကစီၣ်တဘ့ၣ်န့ၣ် အဃိန့ၣ် ပှၤလၢသူၣ်အိၣ်သးအိၣ် ကယဲၢ်ကီၢ်သူလ့ၤသ့ၣ်တဖၣ် ဒီးပှၤလၢလီၤကီက့ၤထံသဘျ့ကီၢ်သဘျ့သ့ၣ်တဖၣ် ဖုကစၢၢ်ဟဲဒီးလံ, ဖုကစၢၢ်ဟဲဒီးလံအဃိန့ၣ် ကနၣ်ဘၣ်တုၤကတၢၢ်နီၤ, အဝဲတၢ်တဟါညါအံၤဒုး ဖုကစၢၢ်ကမၤန့ၢ်သု တၢ်အခီၣ်ထံး တၢ်အခီၣ်ထံးသ့ၣ်တဖၣ်အံၤဒုး ယဆိကမိၣ်လၢ သုက တိၢ်န့ၢ်အီၤကအိၣ်တဘျုးဖျၢၣ်မ့ၢ်နီၤ, တချုးလၢပလဲၤဆူတၢ်ဂ့ၢ်တၢ်ကျိၤတၢ်ကစီၣ်ဒံးဘၣ်န့ၣ် သးအိၣ်ဒုးကနၣ်သုတၢ်သးဝံၣ်, သရၣ်မုၣ်လ့ဒၣ်အတၢ်သးဝံၣ်တယုၢ်မ့ၢ်နီၤ, အဝဲန့ၣ် ဘၣ်ဃးလၢကီၢ်သူလ့ၤတၢ်သးဝံၣ်အဃိန့ၣ် ကဒုးကနၣ်သုထံၣ်ဧါ, ကီၢ်သူလ့ၤဖိ ဖိမုၣ်ဖိခွါ ထံဖိကီၢ်ဖိခဲလၢာ်, မ်ကစၢ်ယွၤကဆိၣ်ဂ့ၤဘၣ်သုဝဲတဂၤလၢလၢသုလီၢ်သုကျဲ သုသနၢၣ်ဒၣ်ဝဲစုာ်စုာ်, ပှၤလၢအအဲၣ်တၢ်တီတၢ်လိၤသ့ၣ်တဖၣ်, မ်ယွၤအမဲာ်ကလဲၤတၢ်ဒီးသုကိးဂၤဒဲးန့ၣ် မ့ၢ်ဖုကစၢၢ်တၢ်ဆၢဂ့ၤဘၣ်သုလီၤ. ပကစးထီၣ်ကနၣ်တၢ်သးဝံၣ်လီၤနီၤ, ဝံၤမးပကလဲၤက့ၤဆူ တၢ်ဂ့ၢ်တၢ်ကျိၤသ့ၣ်တဖၣ် ပကကနၣ်ဖဲန့ၣ်လီၤနီၤ. မ့ၢ်ဝံၤဘျီန့ၣ် ပကလဲၤက့ၤလၢတၢ်ဒုးသ့ၣ်ညါ အဝဲဒုး ပကပဲာ်ထံနီၤဖးက့ၤတၢ် ပှၤတၢ်ကတိၤသ့ၣ်တဖၣ် တချုးလၢပကပဲာ်ထံပှၤတၢ် နီၤဖးပှၤတၢ်ကတိၤသ့ၣ်တဖၣ်န့ၣ်ဒီး အဝဲဒုးန့ၣ် ယသးအိၣ်တဲဘၣ်က့ၤယပှၤကလုာ် ဝဲဒုးလီၤမ့ၢ်နီၤ. အဃိန့ၣ် ဖဲ 1947 န့ၣ်ဒီး အဃိန့ၣ် တၢ်ကရၢကရိအါဖုလၢအမ့ၢ်ဝဲဒၣ် KNA, BKNA ဒီး KCO ဒီး KYO သ့ၣ်တဖၣ်အဂ့ၢ်တစဲး, ဘၣ်မနုၤလၢယဘၣ်တဲလဲၣ် တၢ်မုၢ်မဆါတနံၤညါအံၤ ပှၤသီၣ်တယူၤထီၣ်ပှၤကီၤရၢအံၤ ယကနၣ်အခိၣ်တလိၤနၢ်တဆီးနီတဂၤ. အဃိန့ၣ်ဒီး ယဆိကမိၣ်သး တၢ်ကၢၣ်တ့သးဒၣ်ယဲ, သနာ်က့ယတတဲဘၣ်တသ့ဘၣ်တၢ်ဝဲ ခီဖျိလၢတၢ်သ့ၣ်တဖၣ်န့ၣ် ဖဲကရၢလွံၢ်ဖုပာ်ဖှိၣ်ထီၣ်သး ထံၣ်ဝဲဒၣ်လၢ မရှိမဖြစ် ကဘၣ်ဒုးအိၣ်ထီၣ်ကညီဒီကလုာ်တၢ်ဃူတၢ်ဖိးအကရၢန့ၣ် အဃိန့ၣ် ဘၣ်မနုၤလဲၣ် ဖဲခ့ခါဆၢကတီၢ်ဖဲန့ၣ် အဲကလံးတက့ၤဒံးဘၣ်နီၤ ဖိသ့ၣ်လံၤသ့ၣ် ယအဲၣ်ဒိးတဲသု ပှၤသူၣ်က့သးပှၢ်လၢအတနၢ်ပၢၢ်ဘၣ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်လၢဖးထီၣ်သီသ့ၣ်တဖၣ်မ့ၢ်ဂ့ၤ, ဖဲ 1947 န့ၣ် အဲကလံးတက့ၤဒံးဘၣ်. အဲကလံးအိၣ်ဒၣ်တၢ်လၢကီၢ်ပယီၤပူၤဒံးလီၤ. အဝဲသ့ၣ်ဖီၣ်ဂၢၢ်ဂၤဒံးလီၤ. အဝဲတၢ်ခဲလၢာ် အဖွဲ့အစည်းတရၢန့ၣ် ပကတဲလဲၣ်တၢ်ကရၢကရိသ့ၣ်တဖၣ်န့ၣ် အိၣ်ဒၣ်တၢ်လၢ အဲကလံးအလဲအီၣ်ခးခဲလၢာ်လီၤ. အဃိန့ၣ် ဖဲန့ၣ် ဖဲတၢ်ဃ့ထံဃ့ကီၢ်အဆၢကတီၢ်န့ၣ် အီၣ်ဆၣ်နာ်က့ဝဲဂဲၤလီၤဝဲလဲၣ် ကူၣ်ယံာ်လီၤ ထုးထီၣ်ဒီးပ့ၤလိာ်စးဆိၣ်မတၤဆိၣ်နီၤ, ထုးထီၣ်ဒီးပ့ၤလိာ်စးဆိၣ်မတၤန့ၣ် အဝဲအီၣ်ဆၣ်အီၤန့ၣ် ဒ်သိးအဝဲဃ့ထံဃ့ကီၢ်ကန့ၢ်အဂီၢ်န့ၣ် အဝဲအုၣ်အသးဒူဒူလီၤ လၢကလုာ်ဒူၣ်ဖိခဲလၢာ်နီၤ. မြန်မာပြည်တိုင်းရင်းသားန့ၣ် စည်းလုံးညီညွတ်ရမယ်နီၤ. အဃိန့ၣ် အဝဲအုၣ်အသး ဒီး ပြည်ထောင်စုမြန်မာနိုင်ငံ ထူထောင်မယ့် အခန်းကဏ္ဍန့ၣ် ဖဲပှၤကသူၣ်ထီၣ်ဝဲဒၣ် ပြည်ထောင်စုမြန်မာနိုင်ငံ ဝဲကၠီဒုန့ၣ် အဆၢကတီၢ်န့ၣ်မး ခီပညီ အဆၢကတီၢ်န့ၣ်ဒီး အဝဲသ့ၣ်န့ၣ်ဂုာ်ကျဲးစၢးဝဲ ကီၢ်ပယီၤန့ၣ် ဒ်သိးကန့ၢ်ဝဲဒၣ်တၢ်သဘျ့ ဒီးပှၤကညီဖိနာ်က့န့ၣ် ဒ်သိးအဝဲသ့ၣ်ကန့ၢ်ဝဲဒၣ်တၢ်သဘျ့လီၤဆီဆီန့ၣ် ဂုာ်ကျဲးစၢးဝဲစ့ၢ်ကီး ဖဲဘၣ်န့ၣ်န့ၣ် အီၣ်ဆၣ်န့ၣ် တုၤဖဲလၢအဝဲကွဲးလီၤဝဲဒၣ် အစးဆိပူၤန့ၣ်လၢ ကိးဝဲဒၣ်ပ့ၤလိာ်န့ၣ် ကွဲးလီၤဝဲတုၤဖဲလၢ ခွဲးထွက်ပိုင်ခွင့်ရှိတယ်နီၤ အဝဲန့ၣ်တၢ်ထုးဖးသးအိၣ် အဒိန့ၣ်ပီဒီး ပြည်ထောင်စု ကိးဝဲဒၣ်လၢ ပြည်ထောင်စု န့ၣ် ပြည်ထောင်စုသမ္မတမြန်မာနိုင်ငံ န့ၣ် ပီမ့ၢ်တၢ်လဲၤထီၣ်လဲၤထီမ့ၢ်တအိၣ်ဘၣ်န့ၣ် 10 နှစ် န့ၣ် ခွဲထွက်ပိုင်ခွင့်ရှိတယ် အဝဲဟ့ၣ်ဝဲတၢ်ပျဲဒ်န့ၣ် ဒီးအဃိန့ၣ် အဝဲသ့ၣ်ရဲၣ်ကျဲၤဝဲ မ့မ့ၢ်လၢပ ပှၤကညီဖိအဂီၢ်န့ၣ် အခါဖဲန့ၣ်အိၣ်ဝဲဒၣ် KNLA, KNLA, KNLA န့ၣ် တဖုနီၤ အဝဲန့ၣ်မ့ၢ်သုးမုၢ်ဒိၣ်လီၤ. KNA ဂီၢ်, KNA န့ၣ်တဖု သုးမုၢ်ဒိၣ်, BKNA န့ၣ်တဖု သုးမုၢ်ဒိၣ်စ့ၢ်ကီးလီၤ. အဝဲန့ၣ် KCO တဖုန့ၣ်ခီန့ၣ် အဝဲန့ၣ်မ့ၢ်တၢ်ကရၢကရိ ဒီး KYO န့ၣ်မ့ၢ်တၢ်ကရၢကရိ ဘၣ်ဆၣ်သနာ်က့န့ၣ် အဝဲ ဖဲဘၣ်န့ၣ်န့ၣ် BKNA န့ၣ် အကဲဝဲကညီဘၣ်သီခါသုးမုၢ်ဒိၣ်မးနီၤ. အဃိန့ၣ် ဖဲဘၣ်န့ၣ်န့ၣ် အဝဲသ့ၣ် ခိၣ်နၢ်အါဂၤန့ၣ် သိသးကွၢ်ဝဲ, ပကဃ့ထံဃ့ကီၢ်ဒုး တဂၤအီၤဒီး ကမၤတၢ်လၢအပှၤကလုာ်အဂီၢ်, တဒူအီၤကမၤတၢ်လၢအပှၤကလုာ်အဂီၢ်, မၤတၢ်လၢအပှၤကလုာ်အဂီၢ်ခဲလၢာ်လီၤ. အဃိန့ၣ် ပမ့ၢ်ဃ့ထံဃ့ကီၢ်ဒုး ကသီၣ်ထီၣ်ခဲမုၢ်ဂီၤတ့ၢ်အီၤတဘီဒုး တဂၤတဆူတဂၤတဆူဒုး ပကမၤန့ၢ်တၢ် ဃ့ထံဃ့ကီၢ်တၢ်သဘျ့ဒုး တမ့ၢ်တၢ်ညီဘၣ်. အဃိန့ၣ် အဝဲသ့ၣ်န့ၣ် ထံၣ်ဝဲဒ်န့ၣ်နီၤ. ခီဖျိလၢထံၣ်ဝဲဒ်န့ၣ်အဃိန့ၣ် ယအဲၣ်ဒိးတဲဘၣ်ယပှၤကလုာ် ဖဲဘၣ်န့ၣ် မရှိမဖြစ် တအိၣ်ဘၣ်ဒုးတသ့ဘၣ်. အဝဲသ့ၣ်တၢၣ်ပီၣ်တဲတကိးလိာ်သး အဝဲဒၣ်ဖဲလါ February 5 သီန့ၣ် အနံၤန့ၣ် ဒုးအိၣ်ထီၣ်ဝဲဒၣ် KNU ကရၢလွံၢ်ဖုန့ၣ် ဒုးအိၣ်ထီၣ်က့ၤဝဲဒၣ် ပာ်ဖှိၣ်ထီၣ်ဝဲ KNU ကညီဒီကလုာ်စၢဖှိၣ်ကရၢ ဒ်သိးကလဲၤတၢ်ဃူဃူ အဃိန့ၣ် ကရၢလွံၢ်ဖုန့ၣ် အဝဲသ့ၣ်ဖျိးဝဲ, ဖျိးဝဲဒီးဒုးအိၣ်ထီၣ်ဝဲ ကညီဒီကလုာ်စၢဖှိၣ်ကရၢ ဖဲဘၣ်န့ၣ် ပှၤဒုးအိၣ်ထီၣ်ကညီဒီကလုာ်စၢဖှိၣ်ကရၢဒီး ပှၤမုၢ်လၢ်လၢကလဲၤတၢ်ဃူဃူ ဘၣ်ဆၣ်န့ၣ် နမ့ၢ်က့ၤကွၢ်က့ၤကယီကယီန့ၣ် အတဃူဘၣ်. ပဝဲပှၤကညီဖိအံၤန့ၣ် တယီၤတဘီလီၤ, တဂၤတဆူလီၤ, အဲၣ်ဒိးသူတၢ်တဘိတမ့ၢ်လီၤ. အဃိန့ၣ် တၢ်တခါန့ၣ် ပမ့ၢ်တဲထီန့ၣ်ထီတလၢ အဃိန့ၣ်တတဲလၢၤဘၣ်. ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် တၢ်အဒူၣ်အဆၢရၢန့ၣ် အိၣ်တုၤမုၢ်မဆါတနံၤညါလီၤ. အဃိန့ၣ် ဖဲဘၣ်န့ၣ်န့ၣ် ခိၣ်နၢ်အါဂၤန့ၣ် ဒွးဝဲဒၣ်လၢ ကမၤဃူမၤဖိးအသး ဒီးကဃ့ထံဃ့ကီၢ်, ကလဲၤမ့ၢ်လဲၤဃ့ကီၢ်လၢပယီၤအိၣ်မ့ၢ်ဂ့ၤ, လၢဖးစးပလးအိၣ်မ့ၢ်ဂ့ၤ, မ့ၢ်လဲၤဃ့ကီၢ်လၢအဲကလံးအိၣ်မ့ၢ်ဂ့ၤန့ၣ် ဒ်သိးတၢ်ကလုၢ်န့ၣ် ကသီၣ်ဝဲဒၣ်တဖျၢၣ်ဃီ အဂီၢ်န့ၣ် ဒုးအိၣ်ထီၣ်ဝဲကညီဒီကလုာ်စၢဖှိၣ်ကရၢဒီးစၢဖှိၣ်ဝဲ, ကစၢဖှိၣ်ကၢဖှိၣ်က့ၤအပှၤကလုာ် လၢတၢ်ဃူတၢ်ဖိးအကျဲအဂီၢ်, အဝဲန့ၣ်ယအဲၣ်ဒိးတဲ ဘၣ်ယပှၤကလုာ်ဒ်န့ၣ်, အဝဲန့ၣ်တခါ, ယအဲၣ်ဒိးတဲသု, ယအဲၣ်ဒိးတဲသုဖဲန့ၣ်တခါ အဝဲန့ၣ်, ပပှၤကညီဖိဒ်ခဲအံၤ သုထံၣ်လီၤ, ဃူထဲလဲၣ်တဃူထဲလဲၣ်, KNU အမၤဃူတၢ်န့ၢ်ထဲလဲၣ်တန့ၢ်ထဲလဲၣ်န့ၣ်, အဃိန့ၣ်ယ တဆဲးတဲဆူညါလၢၤဘၣ်, အဃိန့ၣ်ယက တဲက့ၤကဒီးလၢ အဝဲအံၤန့ၣ် တၢ်တခါအံၤန့ၣ် ဘၣ်ဃးလၢ တၢ်သူၣ်ထီၣ်ထံသဘျ့ကီၢ်သဘျ့ အဂ့ၢ်တစဲး, တၢ်သူၣ်ထီၣ်ထံသဘျ့ကီၢ်သဘျ့ဒီး တၢ်စံၣ်ညီၣ်တီနံလီၤသး အဘူၣ်အတီၢ်အဂ့ၢ်တစဲး, ယအဲၣ်ဒိးတဲသု, အဲၣ်ဒိးတဲဟူဘၣ်ယပှၤကလုာ်, ဒ်န့ၣ် အဝဲ ဖဲဘၣ်အံၤန့ၣ် တၢ်စံၣ်ညီၣ်တီနံက့ၤပဘူၣ်ပတီၢ်တၢ်ပဝဲန့ၣ် မ့ၢ်ဘၣ်ဖးန့ၢ်သုလၢလံာ်မိၢ်ပှၢ်တစဲးဧါ, တၢ်ကၢၣ်ဖးသးလံာ်က့နီၤ, မ့ၢ်ဘၣ်တဲ ကစၢ်ဒုးယၤလီၤဒီး ဘၣ်တဲက့ၤ အဘၣ်ဖးန့ၢ်သုအခီၣ်ထံးကဲနီၤ တၢ်တထီလၢကဲဆီဒီး တၢ်ပာ်လီၤစုကဝဲၤအဂ့ၢ်န့ၣ် လ့ၤတက့ၤ တၢ်တဘၣ်ကတိၤအီၤဘၣ်. အဝဲန့ၣ်ကီၢ်ခိၣ်စီၤဘၣ်အူကၠံအတၢ်မၤလီၤပှီၢ်ဒီး တၢ်ကလုာ်လုာ်ဒိၣ်ပှ့ၤဒိၣ်, အဝဲမ့ၢ်ပၢဘၣ်တၢ်ဖဲ ခံနံၣ်ဖိသနာ်က့န့ၣ် အတၢ်ကလုာ်လုာ်ဒိၣ်ပှ့ၤဒိၣ်တဂၤန့ၣ် အိၣ်တီၢ်ဝဲ ရးမး သံဘၣ်ဆၣ်ကတိၤဒံးတၢ်, အဝဲ အတၢ်ကလုၢ်န့ၣ် ဝံၤဒီးတဲဝဲတခါဒ်လဲၣ်, တၢ်ပၢၢ်ဆၢန့ၣ် တအိၣ်ခံဘျီဘၣ်. တၢ်ပၢၢ်ဆၢန့ၣ်မ့ၢ်အစးထီၣ်သးအခီၣ်ထံးတဘျီဒီးကတၢၢ်တဘျီလီၤ. တၢ်ပၢၢ်ဆၢမ့ၢ်ဃၣ်လံဘျီန့ၣ် ပပှၤကလုာ်န့ၣ် ကလီၤမၢ်လီၤ. တၢ်ပၢၢ်ဆၢန့ၣ်မ့ၢ်ဃၣ်န့ၣ် ပပှၤကလုာ်လီၤမၢ်လီၤ. အဝဲမၢလီၤပာ်ဝဲဒ်န့ၣ်, အဝဲကိၢ်သူၣ်ဂီၤသးဝဲအဃိန့ၣ် ဂုာ်ကျဲးစၢးဝဲ ဂုာ်လီၤဝဲ, တၢ်ပၢၢ်ဆၢန့ၣ် အခီၣ်ထံးဒီးကတၢၢ်တဘျီလီၤ. ခံဘျီအိၣ်ထီၣ်တသ့ဘၣ်. ဒ်န့ၣ် အဃိန့ၣ် အခဲအံၤန့ၣ် တၢ်ပာ်လီၤစုကဝဲၤအဂ့ၢ်န့ၣ် လ့ၤတက့ၤ တၢ်တဘၣ်ကတိၤအီၤဘၣ်. တၢ်ပၢၢ်ဆၢ အတၢ်စံၣ်စိၤတဲစိၤ အတၢ်ဟဲခီဖျိဒီးကတီၢ်ဒီကတီၢ် တၢ်ထံၣ်လိာ်စံးကတိၤတၢ်ဒီးဒုၣ်ဒါ တဘျီဘၣ်တဘျီ တဘျီလၢ်လၢ်န့ၣ် ဒုၣ်ဒါဃ့ဒၣ် အဝဲကွဲးလံာ်ဂၤအီၤကလီတဲာ်တစဲးဖိနီၤ, ဒုၣ်ဒါဃ့ဒၣ် ဆူၣ်တၢ်တဖၣ် ဂုာ်န့ၢ်ဆူၣ်ပထံပကီၢ်အဃိလီၤ. ဂုာ်န့ၢ်ဆူၣ်ပထံပကီၢ်အဃိ လီၤမၢ်န့ၢ်ပှၤလီၤ. ဘၣ်ဆၣ် ပသးဆံးအလီၢ်တအိၣ်ဘၣ်. ပတၢ်ပၢၢ်ဆၢလၢအတီအတြၢ်န့ၣ် လၢခံကတၢၢ် ကဘၣ်မၤနၢၤတၢ်သပှၢ်တၢၢ်လီၤ. ခါဆူညါ ပဘူၣ်ပတီၢ်န့ၣ် အိၣ်ဒၣ်လၢပကညီဖိတဖၣ်အစုပူၤလီၤ. တအိၣ်လၢနအဖအစုပူၤဘၣ်, တအိၣ်လၢနအဖအစုပူၤဘၣ်, တၢ်သူၣ်ထီၣ်ပဘူၣ်ပတီၢ်, တၢ်သူၣ်ထီၣ်ပဘူၣ်ပတီၢ်န့ၣ် ပမၤအီၤသ့လၢကျဲအါဘိလီၤ. ကနၣ်မ့ၢ်ထံနီၤ, တၢ်သူၣ်ထီၣ်ပဘူၣ်ပတီၢ်န့ၣ် ပမၤအီၤသ့လၢကျဲအါဘိလီၤ. ကွဲးဒၣ်န့ၣ် ပမ့ၢ်ဘၣ်အိၣ်လီၤဖး လိာ်သးလၢတၢ်လီၢ်အါပူၤအါတီၤဘၣ်ဆၣ်, တၢ်လၢပမၤအီၤသ့လၢပပှၤကလုာ်အဂီၢ် အိၣ်အါမးန့ၣ်လီၤ. တဲဝဲဒၣ် အဝဲဒၣ်ကီၢ်ခိၣ်စီၤဘးအူကၠံအတၢ်ကတိၤသ့ၣ်တဖၣ် အိၣ်အါမးလီၤ. အိၣ်အါမးန့ၣ်လီၤ တဲဝဲဒၣ်. ဒ်တၢ်သ့တၢ်လၣ်အိၣ်, ဒ်တၢ်သ့တၢ်လၣ်အိၣ်နီၤ ဒီးပှၤအသိး တဂၤ ပသနၢၣ်ဒၣ်ဝဲ ပှၤလၢအဒုးတၢ်သ့တဖၣ်ဒုး, ပှၤလၢအဒုးတၢ်သ့တဖၣ်ဒုး, ပှၤလၢအမၤသ့လၢတ တၢ်ကူၣ်ဘၣ်ကူၣ်သ့, တၢ်အိၣ်ဆူၣ်အိၣ်ချ့ ပှၤဂ့ၢ်ဝီ တၢ်မၤတဖၣ်, တၢ်မၤတကပၤဒီးမၤ တဲဝဲဒၣ်နီၤ. ပှၤလၢ သ့မၤဝဲလၢ တၢ်ပၢၢ်ဃာ် ပပှၤကလုာ်အကျိၤ တၢ်ဆဲးတၢ်လၤ တၢ်ကပၤ, တၢ်ဆဲးတၢ်လၤတကပၤဒီးမၤ, ပှၤလၢ မၤစၢၤသ့လၢကျိၣ်စ့ တကပၤဒီးမၤ, ပှၤလၢကတိၤန့ၢ်ခ့းတၢ်သ့လၢအပှၤကလုာ်အဂီၢ်ဒီးကတိၤ, ကနၣ်နီၤ ဖိသ့ၣ်လံၤသ့ၣ်, ကတိၤ တၢ်မၤတဖၣ်အံၤ မ့ၢ်တၢ်သူၣ်ထီၣ်ပဘူၣ်ပတီၢ်အကျဲတဖၣ်လီၤ. တဲဝဲဒၣ် ပမ့ၢ်ဆဲးကျိးလိာ်ပသး ဒီးမၤသကိးဃူဃူ တဂၤလၢပလီၢ်ပကျဲ ဒၣ်ပဝဲဒီး ဆီၣ်ထီၣ်သကိး ပကီၢ်သူလ့ၤ တဲဝဲဒၣ်, ဆီၣ်ထီၣ်သကိးပကီၢ်သူလ့ၤန့ၣ် မ့ၢ်တၢ်သူၣ်ထီၣ်ပဘူၣ်ပတီၢ်ဒီးပပှၤကလုာ် လီၤ, ပပှၤကလုာ်လီၤမၢ်တန့ၢ်ဘၣ် တဲဝဲဒၣ်, ပပှၤကလုာ်လီၤမၢ်တန့ၢ်ဘၣ် ခိၣ်တလိၤ ပပှၤကလုာ် ကထီၣ်ဖီထီၣ်လၢဟီၣ်ခိၣ်ချၢန့ၣ်လီၤ. ပပှၤကလုာ်ကထီၣ်ဖီထီၣ်လၢဟီၣ်ခိၣ်ချၢန့ၣ်လီၤ. ပှၤကလုာ် ပပှၤကလုာ်အဒုၣ်အဒါ လၢဆီၣ်တံၢ်မၤနၢၤပှၤတဖၣ်လၢ ကျဲတဘိဘၣ်တဘိ, ကျဲတဘၣ်တပှိၤလၢတဖၣ် ကလီၤပှီၤသပှၢ်ကတၢၢ်, ဒီးပကသူၣ်ထီၣ်က့ၤပဘူၣ်ပတီၢ်ဒၣ်ပဝဲန့ၣ်လီၤ. အခဲအံၤန့ၣ် အဃိန့ၣ် ပကလဲၤက့ၤဒီးဆူညါတပတီၢ်, ပှၤလၢအထီဒါဝဲဒၣ် ကီၢ်ခိၣ်စီၤဘၣ်အူကၠံ အတၢ်ကတိၤဒီးမၤလီၤမၢ်ကွံာ် ကီၢ်ခိၣ်စီၤဘၣ်အူကၠံအတၢ်ကတိၤအံၤန့ၣ် ယပလၢၢ်ဘၣ်က့ၤ လၢ2015 အဝဲယနၢ်ဟူဝဲဒၣ်လၢ ဖါတံၢ်ကွဲးထူဝ့တဲလီၤဝဲတဘျီလၢ ကီၢ်ခိၣ်စီၤဘၣ်အူကၠံ အတၢ်ကတိၤလွံၢ်ထံၣ်န့ၣ် မ့ၢ်ပှၤသူကမၣ်အီၤ လၢကီၢ်လၤဝါကျိာ်အဃိန့ၣ် အဝဲကဘှီဘၣ်က့ၤဝဲ ကမၤလီၤမၢ်က့ၤဝဲတခါ, ဝံၤဒီးနီၢ်တယၢ်န့ၣ် အဝဲကဘှီဘၣ်ဝဲကမၤလီၤမၢ်က့ၤဝဲတခါသနာ်က့န့ၣ် ပှၤတတူၢ်လိာ်အတၢ်ဘၣ်. သနာ်က့န့ၣ် ပှၤတတူၢ်လိာ်အတၢ်ဘၣ်. အဃိန့ၣ် ဒ်န့ၣ်စ့ၢ်ကီး ယအဲၣ်ဒိးတဲဒ်အံၤလီၤ. တၢ်သ့ၣ်တဖၣ်န့ၣ် မ့ၢ်ဒၣ် ပှၤဆီၣ်ဘံၣ်ဆီၣ်ဘၢက့ၤ ပကီၢ်ခိၣ်စီၤဘၣ်အူကၠံ အတၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်လၢအလီၤသးအုးလီၤသးတမုာ်ဘၣ်ဒိၣ်မး, သနာ်က့န့ၣ် တဘၣ်နီတမံၤဘၣ်. အခဲအံၤဒုးပကီၢ်သူလ့ၤ လၢပ declare လီၤသ့ၣ်တဖၣ်အံၤန့ၣ် ပ declare လီၤတမ့ၢ်ဘၣ်. ပမၤသီထီၣ်န့ၢ်က့ၤ အတၢ်မိၣ်န့ၢ်သးလီဒီးအတၢ်မံမီၢ်သ့ၣ်တဖၣ်န့ၣ် ပမၤသီထီၣ်လံ ပကဲဖိလံၤဒီးပမၤသီထီၣ်က့ၤ ဘၣ်ဆၣ်သနာ်က့န့ၣ် ပှၤတနီၤနီၤန့ၣ် တသးလီဘၣ်. ခီဖျိလၢတသးလီဘၣ်အဃိန့ၣ် ယကဒုးကနၣ်သုလၢ တၢ်ပိာ်မုၣ်တဂၤအံၤ မတဂၤလဲၣ် ယတသ့ၣ်ညါဘၣ်ကနၣ်နီၤ. တၢ်ဃိန့ၣ်အရ့ဒိၣ်, ဒီးပဝဲကိးဂၤဒဲး ပကဃူကဖိးအဂီၢ်ဒ်န့ၣ် ပကဘၣ်အိၣ်ဒီး ပတဲလၢအဝဲန့ၣ်န့ၣ် principle မ့ၢ် တၢ်ပာ်လုၢ်ပာ်ပှ့ၤသ့ၣ်တဖၣ်မ့ၢ်နီၤ. အဃိန့ၣ်န့ၣ် လၢတၢ်ဃူတၢ်ဖိးကအိၣ်အဂီၢ်န့ၣ် လၢတနံၣ်ညါဒ်မ့ၢ်တၢ်လၢအရ့ဒိၣ်နီၤ. အဃိသတးန့ၣ် ပကဃူကဖိးလၢ ပတၢ်ပာ်လုၢ်ပာ်ပှ့ၤသ့ၣ်တဖၣ်နီၤ. တၢတခါန့ၣ် ဒ်သိးလၢပသုတထီဒါဝဲဒၣ် ပကရၢမိၢ်ပှၢ်တဂ့ၤအဂီၢ်, ခံခါတခါဒ်န့ၣ် ပသုတမၤဝဲဒၣ် ပဒုၣ်ပဒါ အတၢ်ဖံးတၢ်မၤအတၢ်နဲၣ်လီၤတဂ့ၤအဂီၢ်, အဝဲန့ၣ်မ့ၢ်တၢ်လၢအရ့ဒိၣ်လီၤနီၤ. သၢခါတခါဒ်န့ၣ် ပပှၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ပသုတမၤဆူးမၤဆါအီၤတဂ့ၤအဂီၢ်ဒီး အလီၢ်ခံကတၢၢ်တခါန့ၣ် ပတဘၣ်မၤဘျးစဲပသးဒီးကသံၣ်မူၤဘှီးတၢ်တၤကျိၣ်တၤစ့သ့ၣ်တဖၣ်မ့ၢ်ဂ့ၤ တၢ်လုၢ်အလီၢ်အဃူတၢ်ဖိးန့ၣ်အရ့ဒိၣ် အဝဲတဲဒၣ်တခါအံၤန့ၣ် ဂ့ၤလီၤ. အဝဲတဲဒၣ်တခါ ဂ့ၤလၢအပှၤကလုာ်အဂီၢ်က့ၤ ဂ့ၤလၢအဂီၢ်က့ၤ, သနာ်က့န့ၣ် ယအဲၣ်ဒိးတဲအီၤဒ်အံၤလီၤ. ယအဲၣ်ဒိးတဲအီၤလိၤလိၤဖိတခါလၢ ကွၢ်ဖးက့ၤကီၢ်ခိၣ်စီၤဘၣ်အူကၠံအတၢ်ကတိၤလုၢ်ဒိၣ်ပှ့ၤဒိၣ်တရၢန့ၣ်, ကွၢ်ဖးက့ၤကီၢ်ခိၣ်စီၤဘၣ်အူကၠံအတၢ်ကလုၢ်ဒိၣ်ပှ့ၤ အတၢ်ကတိၤလုၢ်ဒိၣ်ပှ့ၤဒိၣ်ဒီး ကၠီၣ်မဲာ်ကၠီၣ်နါသူၣ်ထီၣ်က့ၤ တၢ်မ့ၢ်တၢ်တီလၢအသူၣ်ကံၢ်သးလဲပူၤ, ဒီးပထံၣ်တၢ်မ့ၢ်တၢ်တီဖဲန့ၣ်ဒီး တုၤမ့ၢ်ထံၣ်ဝဲတၢ်မ့ၢ်တၢ်တီန့ၣ် တၢ်တီတၢ်လိၤန့ၣ် ကပိာ်ထီၣ်ခံလီၤ. တၢ်တီတၢ်လိၤမ့ၢ်ပိာ်ထီၣ်ခံန့ၣ် အဝဲ ဖဲဘၣ်န့ၣ်အသးကကပိာ်ထီၣ်က့ၤလၢ ပကတဲမုၣ်ကီၤလံၢ်အကျဲ ကဟးက့ၤကပိာ်ထီၣ်က့ၤလၢ တၢ်တံာ်တၢ်တီကစၢ်ယွၤအကျဲအဂီၢ်န့ၣ် အဝဲ ပှၤတခါအံၤလိၣ်အီသံး, ဘၣ်မနုၤလဲၣ် တဲဝဲဒၣ်လၢ ပတဘၣ်မၤဒုၣ်ဒါတၢ်မၤတဂ့ၤ. နာ်က့အဝဲသိၣ်တၢ်န့ၣ်ဂ့ၤ, KNU ခိၣ်နၢ်န့ၣ် ပတဘၣ်ထီဒါတဂ့ၤ, သနာ်က့ KNU ခိၣ်နၢ်န့ၣ် အလဲၤတၢ်န့ၣ်ဘၣ် ထီဒါတဂ့ၤ, ဘၣ်မနုၤလၢအမံၤ ဘၣ်အိၣ်ဒီးသးလီၤလၢဟီၣ်ခိၣ်ဒီဖျၢၣ် ဘၣ်မနုၤလၢ အထံရူၢ်ကီၢ်သဲးန့ၣ် ဘၣ်မနုၤလၢဘၣ်က့ၤဆီလီၤဝဲဒၣ်လၢ နေပြည်တော် လဲၣ်. တၢ်လၢ federal charter မတၤရၢန့ၣ် ကီၢ်သူလ့ၤ တဒါလီၤဝဲဘၣ်. ပဖုကီၢ်ခိၣ်စီၤဘၣ်အူကၠံ တဒါလီၤန့ၢ်ပှၤ federal charter ဘၣ်. အဃိန့ၣ် ပှၤဒါလီၤ federal charter ရၢအံၤန့ၣ် မ့ၢ်ဒၣ်ပှၤမၤအီၣ်ဝဲဒၣ် ပယီၤကလုာ်ဒိၣ်စိ ထံရူၢ်ကီၢ်သဲး အသနူထံရူၢ်ကီၢ်သဲး, ပယီၤကလုာ်ဒိၣ်စိအသနူထံရူၢ်ကီၢ်သဲး, အဃိန့ၣ်သူဝဲဒၣ်, ဒီးသူအီၣ်ဝဲပှၤမၢၤသ့ၣ်တဖၣ်အံၤ, သူအီၣ်ဝဲပှၤမၢၤသ့ၣ်တဖၣ်အံၤအဃိန့ၣ် ထီဘိန့ၣ်ယတဲလီၤ လ့ၣ်လၤသုကီၢ်ခိၣ်န့ၣ် အဂ့ၢ်ကျိၤမ့ၢ်လီၤတံၢ် သုကီၢ်ခိၣ်န့ၣ် အလဲၤကဲဘူးလိာ်သးဒီး မ့ၢ်အီၤလဲၣ်န့ၣ် လၢကျဲဒ်လဲၣ်, လၢ1900 ဆဲးအါလဲၣ်. အဃိန့ၣ် ယအဲၣ်ဒိးတဲသုကန့ၣ်, ဃုလ့ၣ်လၤ ယတတဲလၢ တၢ်ထီထီဘၣ် လၢပှၤသ့ၣ်တဖၣ်အံၤ, အဃိန့ၣ် သနာ်က့ အဝဲတဲဝဲလၢတဘၣ်မၤအီၣ်ကသံၣ်မူၤဘှီးတဂ့ၤ, ဒီးတဘၣ် ဝဲကဒုန့ၣ် တဘၣ်ထီဒါကရၢမိၢ်ပှၢ်တဂ့ၤ, ဒီးတဘၣ်မၤဒုၣ်ဒါအတၢ်နဲၣ်လီၤတဂ့ၤ. ပှၤမၤဒုၣ်ဒါတၢ်နဲၣ်လီၤခဲမတၤတဂၤလဲၣ်. အဃိန့ၣ် ယအဲၣ်ဒိးတဲသ့ၣ်ဝဲဒ်န့ၣ်, ပှၤမၤဒုၣ်ဒါတၢ်မၤခဲအံၤန့ၣ်မတၤတဂၤလဲၣ်. ကမျၢၢ်ဧါ, ကမျၢၢ်ထံဖိကီၢ်ဖိဧါ, မတၤတဂၤလဲၣ်. အဃိန့ၣ် ခီဖျိလၢ KNU န့ၣ် ပှၤဒုးအိၣ်ထီၣ်အီၤ, ပခိၣ်ပနၢ်ဒီးဒုးအိၣ်ထီၣ်ဝံၤအီၤ, လီၤတဆီဘၣ်တဆီန့ၣ် ရိဖှိၣ်ကၢၤဖှိၣ်လိာ်သးတန့ၢ်လၢၤဘၣ်န့ၣ် ကဲထီၣ်ဝဲကရၢလီၤပှီၢ်, ကရၢလီၤဖး, ကရၢပြံပြါ, အခဲအံၤန့ၣ် က့ၤပြံလိာ်သး, က့ၤပြံလိာ်သးလၢ NUG မး, NUG န့ၣ် ယကတဲသု အဝဲန့ၣ်မ့ၢ်ဒၣ်ကလုာ်ဒိၣ်စိသနူလီၤ. မ့ၢ်အီၤလဲၤသူဝဲခဲအံၤန့ၣ် တၢ်စိတၢ်ကမီၤသနူ. သနာ်က့န့ၣ် လူမျိုးကြီးဝါဒ န့ၣ် NUG ဖီၣ်တံၢ်ဂၤ အဃိန့ၣ် တၢ်လီၢ်ကိးတီၤဒီးန့ၣ် အဲၣ်ဒိးပၢဆိးဂၤဝဲ ခဲလၢာ်, NUG ဧါ NUCC ဧါ တရၢန့ၣ်, အဃိန့ၣ် ပျီသုသးပှၤကညီဖိသ့ၣ်, သုမ့ၢ်သ့ၣ်ညါလီၤသးလၢပှၤကညီဖိန့ၣ် မၤပှၤကညီတၢ်မၤ, သုတလဲၤမၤဒုၣ်ဒါတၢ်မၤတဂ့ၤ, သုဒုၣ်သုဒါန့ၣ်အိၣ်ဒၣ် ကလုာ်ဒိၣ်စိသနူ အခဲအံၤသုဝဲသုကဲထီၣ်လၢကရၢဒိၣ်စိသနူဘျီ, သုဖီၣ်ထီၣ်ကရၢဒိၣ်စိသနူဘျီ သုအဲၣ်ဒိးဟးအိၣ်တံၢ်ဝဲ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ကမျၢၢ်ထံဖိကီၢ်ဖိ ဘၣ်သးဒိကီၢ်သူလ့ၤခိၣ်ဂီၤ မၤဟူးသးတဘူၣ်ဘၣ် တဲတဘူၣ်ဘၣ်, ဆဲးကျိးအိၣ်ဒီဒူၣ်မး တနီၤအိၣ်လၢတၢ်ကိးကယီၤရၢတဲတဘူၣ်ဒီး ဘၣ်သးဒိလဲၤကူၣ်လီၤ, ဖုဧၢ, နာ်က့မၤဟူးသးတဘူၣ်ဘၣ်, မ့ၢ်ကလဲၤဒိဘၣ်ဖဲလဲၣ်အီၤဒီး တထံၣ် ခိၣ်နၢ်ရၢဟဲလီၤန့ၣ် ဒိန့ၢ်ပှၤယဲဘၣ်အဃိန့ၣ်ဒီး ပမၤတဘၣ်ဘၣ်. အဖဲကီၢ်ဆၢမးန့ၣ် တနံၤညါအံၤပှၤဆဲးကျိးဒံး, သုးက့နွံ သုးက့ဃု ဂီၤလ့ၤသ့ၣ်ဘီဘိဖလူ ကၠီၤတၢၣ်ကၠီၤခဲး, လၢသုးက့နွံတကပၤနာ်က့ပှၤဆဲးကျိးယၤ ဖုကဘၣ်လဲၤဒိလဲၣ်. အဃိန့ၣ် ယကဘၣ်သံကွၢ်က့ၤ အဝဲယပဒိၣ်အကိုယ်စားလှယ်တဖၣ် မ့ၢ်ကဘၣ်ဒုးလဲၤဖဲလဲၣ်အဃိန့ၣ် ထံၣ်ယၤတဘၣ်ယဲ, ယဲနာ်က့ယထံၣ်ယၤတဘၣ်ယဲ, တၢ်ယအိၣ်သုသ့ၣ်ညါတၢ်လီၤဒီး အဃိန့ၣ် တၢ်သ့ၣ်တဖၣ်အံၤန့ၣ် ချၢၣ်ချဲလိာ်သး, ပှၤမၤအီၣ်ကသံၣ်မူၤဘှီး မတၤတဂၤလဲၣ်. ခဲက့ၤဖးပှၤစဲလီၤ, ပှၤဟ့ၣ်လီၤတၢ်ပျဲမတၤတဂၤလဲၣ်. ဒ်သိးဒီး Roger K ကွဲၤထူဝ့, ဝံၤဒီး ခဲက့ၤဖး အဝဲကၠီဒုန့ၣ် ယကတဲညီသုရှဲရှဲ, ပှၤထုးထီၣ်က့ၤဝဲဒၣ်ကီၤလၤတဂၤန့ၣ် အန့ၣ်ပှၤမၤတၢ်တပူၤဃီဒီးကွဲၤထူဝ့, ကွဲၤထူဝ့ပှၤတထုးထီၣ်, သုတထုးထီၣ်လဲၣ်. KNU န့ၣ်, KNU န့ၣ် သုခိၣ်တလိၤလၢၤဘၣ်, သုတီဆါထီၣ်ဒီး KNU ဒီးကီၢ်သူလ့ၤ, KNU ကီၢ်သူလ့ၤဝံၤဘျီ သုကဆါဝဲ သုပှၤကလုာ် မံၤအုၣ်သၣ်အုၣ်, ယယံၤဒီးကိးလီၤသးလၢပှၤကညီသ့ၣ် လၢပှၤကတီၢ်တယူၤနပျိၢ်ဒံးအိၣ်တပၣ်ဒံး, နဘၣ်ကိၢ်သး. အဃိန့ၣ် တၢ်ဝဲန့ၣ် ခီဖျိလၢပထံၣ်တၢ်ဝဲန့ၣ်အဃိန့ၣ် ပမၤသီထီၣ်က့ၤကီၢ်ခိၣ်စီၤဘၣ်အူကၠံ အနံၤသဘျ့ဒီးကီၢ်သူလ့ၤမုၢ်နံၤသ့ၣ်တဖၣ်န့ၣ် အဃိန့ၣ် ခါဆူညါန့ၣ် ပကမၤအီၤဆူၣ်ဆူၣ်ဘှ့ဘှ့ နံၣ်လၢကဟဲန့ၣ်, တနံၣ်ညါန့ၣ်မ့ၢ် ပှၤမံခ့ယံာ်တလၢအဃိန့ၣ်, ပှၤမံမၢ်သးယံာ်တလၢအဃိန့ၣ်, ခီပညီန့ၣ် ပမၤနီၣ်ထီၣ်က့ၤသ့ၣ်ဝဲဒၣ်, ပမၤနီၣ်ထီၣ်က့ၤသ့ၣ်ဝဲလၢ တၢ်သဘျ့မုၢ်နံၤဒီး ကီၢ်သူလ့ၤန့ၣ် ဖုးသံပျီၢ်ဂီၤလီၤတဲာ်ခိၣ်ထဲနၢ်ထဲ မဲာ်ဘျိးနၢ်ကၢ် စုကၢ်ခီၣ်ကၢ် စုပိာ်ခီၣ်ပိာ်ကယၢ် ယကနၣ်. အဃိန့ၣ် တၢ်လၢပကဲထီၣ်ပှၤကညီန့ၣ် မၤပှၤကညီဖိတၢ်မၤ. အဃိန့ၣ် ကီၢ်ခိၣ်စီၤဘၣ်အူကၠံန့ၣ် မ့ၢ်ပၢဘၣ်တၢ်ဖဲခံနံၣ်ဘိနာ်က့န့ၣ် အတၢ်ကတိၤလုၢ်ဒိၣ်ပှ့ၤဒိၣ်ယဲယမၤန့ၢ်အါမး. အဃိန့ၣ် ကဒုးကနၣ်သုတဂၤဒီး ဒုးကနၣ်သုတဂၤဒီး တၢ်တဂၤအံၤဒုး ပှၤထုးထီၣ်က့ၤအီၤလၢတၢ်ကရၢကရိပူၤတဘျီလံ. လၢဖုမါစးတသံဒံးဘၣ်အခါန့ၣ် ပှၤထုးထီၣ်က့ၤအီၤတဘျီ, ပှၤတရၢနာ်က့န့ၣ် ထီဒါဝဲဒၣ် ကီၢ်ခိၣ်စီၤဘၣ်အူကၠံအတၢ်ကတိၤစ့လီၤ. အဃိန့ၣ် ဘၣ်တၢ်ထုးထီၣ် ဖဲးက့ၤအီၤလၢတၢ်ချၢ လၢညါန့ၣ် ပှၤတရၢအံၤန့ၣ် ဝဲပှၤသူအီၤခီဖျိလၢအဝဲသ့ၣ် လဲၤဖျိက့ၤဖျိ လၢထံဂုၤကီၢ်ဂၤ နပှၤတကျါအံၤန့ၣ် ဖဲအမိၢ်ပၢ်ဟဲထီၣ်ခါလဲၤလီၤအိၣ်လၢဘျ့ၣ်တဝဲန့ၣ် လၢခံက့ၤန့ၣ် ဟဲဘၣ်လၢကီၢ်ချၢ. အဃိန့ၣ် ပသ့ၣ်ညါတကဲလၢၤဘၣ်နီၤ, ကဒုးကနၣ်သုအတၢ်ကတိၤ တၢ်သူၣ်ထီၣ်ဘှီထီၣ်က့ၤကီၢ်သူလ့ၤတၢ်ဖံးတၢ်မၤန့ၣ် ယဆိကမိၣ်တမ့ၢ်တၢ်မၤတခါလၢပမံမီၢ်စိန့ၢ်အီၤလၢတၢ်လီၢ်အယံၤတသ့ဘၣ်မး. အဃိသတးန့ၣ် လီၢ်အိၣ်လၢပပှၤကဘၣ်ပာ်ဖှိၣ်မၤသကိးတၢ် သူၣ်ထီၣ်က့ၤသကိးကီၢ်သူလ့ၤ, ဒီးလၢတၢ်ပာ်ဖှိၣ်မၤသကိးတၢ်ဖီခိၣ်န့ၣ် ယနာ်လၢပလိၣ်ဘၣ် ကညီသူၣ်စၢ်သးဘီၣ် ကညီဖိသ့ၣ်တဖၣ်လၢ လီၤမုၢ်ပြံပြါလၢဟီၣ်ခိၣ်ဒီဘ့ၣ်ညါ, ဒီးအဝဲသ့ၣ်ကပာ်ဖှိၣ်ဒီးသး ပလိၣ်ဘၣ်ပှၤအါဂၤ ဒီးလၢအိၣ်လၢတၢ်သ့တၢ်ဘၣ်အါမံၤသ့ၣ်တဖၣ်လၢကပာ်ထီၣ်ပာ်ဖှိၣ်ထီၣ်အသးဒီး ကမၤသကိးတၢ်လၢ တၢ်သူၣ်ထီၣ်ဘှီထီၣ်က့ၤကီၢ်သူလ့ၤတဘျီညါအံၤအဂီၢ်. အခဲအံၤပတၢ်ပၢၢ်ဆၢန့ၣ်အိၣ်ဝဲဒၣ် 77 နံၣ်လံ, ဒီးအဆၢကတီၢ်ဘၣ်လၢ ကညီဖိသ့ၣ်တဖၣ်လၢလီၤမုၢ်ပြံပြါသ့ၣ်တဖၣ်ခဲလၢာ်ခဲဆ့န့ၣ် ကြၢးပာ်ဖှိၣ်ထီၣ်အသးဒီး လၢသးတဖျၢၣ်ဃီအကိပူၤ လၢသးလၢအသးသဟီၣ်လၢအဲၣ်ဒိးသူၣ်ထီၣ်က့ၤကီၢ်သူလ့ၤအပူၤန့ၣ် ကြၢးပဃုကျဲဒ်သိးပကမၤသကိးက့ၤတၢ်ဒီး ပကဟဲက့ၤပာ်ဖှိၣ်ထီၣ်က့ၤပသးလၢကီၢ်သူလ့ၤအပူၤန့ၣ် မ့ၢ်ယတၢ်ကွဲမုာ်စ့ၢ်ကီးန့ၣ်လီၤ. အဝဲန့ၣ် အတၢ်ကတိၤန့ၣ် ဂ့ၤခဲလၢာ်လီၤနီၤ. အဝဲန့ၣ်ပှၤတဂၤအံၤ အတၢ်ကတိၤန့ၣ်ဂ့ၤခဲလၢာ်လီၤ. ဘၣ်ဆၣ်နာ်က့န့ၣ် တဂ့ၤဘၣ်တထံၣ်လၢယကထီၣ်ပၠးက့ၤ, ယကထီၣ်ပၠးန့ၢ်သုတထံၣ်လၢမုၢ်ကၢယဖးထီၣ်လံ. ပအိၣ်လၢတၢ်လီၢ်အယံၤမ့ၢ်ဂ့ၤ အဘူးမ့ၢ်ဂ့ၤ, ပကီၢ်ခိၣ်စီၤဘၣ်အူကၠံနဲၣ်လီၤပာ်ဝဲ, ပအိၣ်လၢတၢ်လီၢ်အယံၤမ့ၢ်ဂ့ၤ အဘူးမ့ၢ်ဂ့ၤ, တဂၤလၢပသနၢၣ်, ပှၤလၢအဒုးတၢ်သ့န့ၣ်ဒုး, ပှၤလၢအသိၣ်လိလံာ်သ့ရၢန့ၣ်သိၣ်လိ, ပှၤလၢအကတိၤန့ၢ်ခဲးတၢ်သ့လၢအပှၤကလုာ်အဂီၢ်ရၢကတိၤ, ပှၤလၢ သူၣ်ထီၣ်ဘှီထီၣ်အဝဲ ကိၤမူကိၤဂဲၤဝဲဒၣ် ပှၤကလုာ်အတၢ်ဆဲးတၢ်လၤ အထူအသနူအတၢ်ဆဲးတၢ်လၤ သ့ၣ်တဖၣ်န့ၣ် မၤ တၢ်ဂ့ၢ်အိၣ်တစှၤထံၣ်ဘၣ်ဖဲဘၣ်န့ၣ် အဃိန့ၣ် တဒ်သိးလိာ်သးဒီးပှၤတဂၤအံၤတဲဘၣ်. ပှၤတဂၤအံၤတဲဝဲဒၣ်န့ၣ် အခီပညီန့ၣ် အဲၣ်ဒိးတဲဆါဘၣ်, အဲၣ်ဒိးတဲဆါဘၣ်ဒ်လဲၣ်, သုအိၣ်လၢကီၢ်ချၢ သုတဲကၠိတၢ်လၢကလံၤကျါယဲန့ၣ် အကဲထီၣ်သးလိၣ်ထီၣ်သးတသ့ဘၣ် ဒ်န့ၣ်န့ၣ် အတၢ်ကတိၤအတၢ်ပညိၣ်န့ၣ် အိၣ်ဒံး ပှၤအါထီၣ်ပှၤကီၢ်ပူၤန့ၣ် ပကွၢ်ဖျိလၢပှၤပှ့ၤပူၤလဲၣ်. နပှ့ၤအိၣ်ပှဲၤကီၢ်လဲၣ်န့ၣ် ပသ့ၣ်ညါတခီ, အဝဲသူၣ်ထီၣ်ဝဲအတၢ်အကီၢ်သူလ့ၤက့ၤသူၣ်ထီၣ် ခီလ့ၣ်ကၠိလၢဝ့ၢ်တကူၣ်န့ၣ်ဒုး သုဒွးဘၣ်ဝဲသ့ဖိသ့ၣ်လံၤသ့ၣ်နီၤ သုခိၣ်သၣ်ဃံအိၣ်, ကစၢ်ယွၤတ့လီၤန့ၢ်သုဒီးသုခိၣ်နူာ်, တိၢ်နီၣ်မ့ၢ်ထံ, ဖုကစၢၢ်အတၢ်ကတိၤတၢ်အံၤ, နပှီၢ်ဟီၣ်ခိၣ်မ့ၢ်လွဲလွဲလီၤ, ယတၢ်ကတိၤသုပှီၢ်တလွဲဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်, ကနၣ်မ့ၢ်ထံ, အဝဲန့ၣ်န့ၣ် မ့ၢ်ဝဲဒၣ် တၢ်လၢအလီၤဆိကမိၣ်တခါ တၢ်ထုးထူၣ်ဖျဲးလိာ်သး, တမ့ၢ်တၢ်စၢဖှိၣ်လိာ်သး, တၢ်ထုးထူၣ်ဖျဲးလိာ်သး. အဃိန့ၣ် ကၢ်သိးဒီးတၢ်ပိာ်မုၣ်မုၢ်ကီးရၣ်, နီၢ်ကညီဖီတဲဝဲမုၢ်ကၢန့ၣ်, တနံၣ်မ့ၢ်နံၣ်လၢအရ့ဒိၣ်, ပကဘၣ်သ့ပာ်ဖှိၣ်ထီၣ်မၤသကိးက့ၤတၢ်, အရ့ဒိၣ်ဝဲသ့, မ့ၢ်အီၤလဲၤကကိးတၢ်အိၣ်ဖှိၣ်ဒီး မ့ၢ်အီၤလဲၤကကိး ငြိမ်းချမ်းရေး ကတၢၣ်ပီၣ်သကိးတၢ်အိၣ်ဖှိၣ်ဒီး မ့ၢ်အီၤလဲၤတဟ့ၣ်သုအလီၢ်ဆ့ၣ်နီၤဘၣ်, သ့ၣ်ညါအီၤ, အဝဲန့ၣ်ယကတဲသုလိၤလိၤ, လ့ၤတက့ၤမ့ၢ်အီၤလဲၤတဟ့ၣ်သုအလီၢ်ဆ့ၣ်နီၤဘၣ်. သုမ့ၢ်အဲၣ်ဒိးမၤ ထံရူၢ်ကီၢ်သဲးန့ၣ် မ့ၢ်အီၤလဲၤန့ၣ် အိးထီၣ်ဃာ်ကျဲထီဘိန့ၣ်ယတဲလီၤ. လက်နက်စွန့်လွှတ်ပြီးတော့ ပြန်လာ ပါတီထောင် တၢ်တရၢန့ၣ်တၢ် ပှၤစဲတံၢ်ဂၤလၢာ်ယဲၢ် လၢ 2025 န့ၣ် ဖုမူတူဒီး ဖုကွဲးထူဝ့စဲတံၢ်ဂၤလၢာ်ယဲၢ် တၢ်ရၢန့ၣ် သုတသ့ၣ်ညါနီတဘျီ. ပှၤစဲဂၤတၢ်ရၢန့ၣ် အခဲအံၤန့ၣ် ပှၤထုးထီက့ၤ ပှၤမုၢ်နံၤမုၢ်သီတစဲးတစဲးတစဲး ထုးထီမ့ၢ်တန့ၢ်ဘၣ်ဒုး ကဘၣ်စံၣ်တမှံၤန့ၣ် ပှၤသ့ၣ်ညါလီၤပှၤသး ဖိသ့ၣ်လံၤသ့ၣ်အဃိန့ၣ် သုပျးပှၤခံန့ၣ်ကွၢ်, ပဝဲပအိးထီၣ်ကီၢ်သူလ့ၤခဲအံၤန့ၣ် ပမၤမူထီၣ်ကဒါက့ၤကီၢ်သူလ့ၤခဲအံၤ တမ့ၢ်လၢသုဘၣ်က့ၤထီၣ်လၢပလီၢ်ခၢၣ်သးမး သုမၤသ့တမ့ၢ်ဘၣ်. အိၣ်လၢသုဟီၣ်ကဝီၤပူၤန့ၣ် လၢသုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုအိၣ်လၢသုဟီၣ်ကဝီၤပူၤန့ၣ် ခိၣ်နၢ်လၢအမၤတၢ်မ့ၢ်တဂ့ၤဘၣ်န့ၣ် အတၢ်နဲၣ်လီၤန့ၣ် ဘ့ၣ်ဆ့ၣ်ကွံာ် မ့ၢ်ပှၤတရၢအံၤန့ၣ် ကဲဝဲဒၣ်ပှၤဖီၣ်တံၢ်တၢ်စိတၢ်ကမီၤ, ဘိၣ်မ့ၢ်တဘၣ်ဘၣ်န့ၣ် ဖျဲးကွံာ်, သုမ့ၢ်တမၤသံပှၤသ့ၣ်တဖၣ်ဘၣ်န့ၣ် သုကဆီလီၤသုထံသုကီၢ်န့ၣ် တၢ်ကီတၢ်ခဲအိၣ်ဖးဒိၣ်, တၢ်ကီတၢ်ခဲအိၣ်ဖးဒိၣ်တခါညါ, အဃိန့ၣ် ကီၢ်သူလ့ၤ ပ declare လိာ်သးဝံၤလံ, ပှၤသ့ၣ်ညါလံ လဲၤတကုၤဟီၣ်ခိၣ်ချၢလံ. အဃိန့ၣ် ခဲအံၤန့ၣ် ပလိၣ်ဘၣ် people power, တၢ်ခဲလၢာ်ခဲဆ့န့ၣ် ကမျၢၢ်တၢ်ဂံၢ်တၢ်ဘါ, ကမျၢၢ်တၢ်ဂံၢ်တၢ်ဘါ ကမျၢၢ်မ့ၢ်တအိၣ်ဒီးနၤဘၣ်န့ၣ် နလဲၤဒၣ်လ့ၤတက့ၤတသ့ဘၣ်, လ့ၤတက့ၤတန့ၢ်ဘၣ်. န KNU န့ၣ် မ့ၢ်အူထီၣ်ကလံၤနာ်က့ ဖဲလဲၣ်အူ, သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်န့ၣ် ကမျၢၢ်မ့ၢ်တပိာ်ခံဘၣ်, တၢ်တဝၤဆူဘျဲၣ်န့ၣ် မၤဝဲတန့ၢ်လၢၤဘၣ်. နကွၢ်ကၢ်သိးမ့ၢ်အီၤလဲၣ်, ကမျၢၢ်တပိာ်လၢခံဘၣ် အိၣ်က့ၤထဲအသုးကလၢၤပူၤ, ဒီးအဝဲကၠီဒုဒီး နဘၣ်ဟးမၤဆူၣ်မၤကၠီန့ၢ်က့ၤဝဲ အရွေးကောက်ပွဲဝီဝဲန့ၣ် သုထံၣ်လီၤ, ထံကီၢ်ဂၤ တပာ်ပနီၣ်တၢ်ယိာ်. အဃိန့ၣ် ပှၤယဲၢ်ကကွဲၢ်, အကကွဲၢ် 55 ကကွဲၢ်အံၤ, ပှၤတကကွဲၢ်မး တထီၣ်ခးဘၣ်န့ၣ် သုဘၣ်သ့ၣ်ညါဝဲဒီး ပှၤကညီဖိသ့ၣ်, တၢ်သ့ၣ်တဖၣ်န့ၣ် အဃိန့ၣ် ယအဲၣ်ဒိးတဲသုရှဲရှဲဖိဒ်န့ၣ်လီၤ. အဃိန့ၣ် ဒ်သိးသုခိၣ်နူာ်ကဖးထီၣ် ကဆှံထီၣ်န့ၣ် ယတဲဒုးနၢ်ဟူသု, အနီၢ်ကီၢ်ယၤ ယဖးလံာ်ဖးလဲၢ်တမုာ်ဘၣ်. ယလံာ်လဲၢ်အိၣ်ဒီဒူၣ် လၢပယီၤကျိာ်အိၣ်, ကီၤလၤဝါကျိာ်ဒၣ်လဲာ်အိၣ် သနာ်က့ ကီၤလၤဝါကျိာ်ဒုးနိလီၤ, ဖးဘၣ်. အဃိန့ၣ် ယအဲၣ်ဒိးတဲသု, ကၠီၣ်မဲာ်ကၠီၣ်နါ, ဃိထံကွၢ်ထံဂ့ၤ, ပှၤသ့ၣ်တဖၣ်အံၤအတၢ်ဖံးတၢ်မၤအကျိၤအကျဲ ဒီးပကသူၣ်ထီၣ်ဆီလီၤက့ၤ ပကီၢ်သူလ့ၤန့ၣ်, နီၣ်ဂံၢ်တၢန့ၣ် ပလိၣ်ဘၣ်အါဒံခိၣ်အီၤလီၤ. တၢ်အုၣ်ကီၤသးတခါလၢအါဒံခိၣ်အီၤ, ထီဘိဒီးယတဲလီၤ ယတဲမးမးလီၤ. သုအါဒံခိၣ်အီၤမ့ၢ်အိၣ်န့ၣ် သုသံသုလုၢ်သုပှ့ၤအိၣ်. ပယီၤမ့ၢ်ဟဲမၤသံသုဂ့ၤ, KNU မ့ၢ်မၤသံသုဂ့ၤ, သုသံသုလုၢ်သုပှ့ၤအိၣ်. ကဲဝဲကီၢ်သူလ့ၤထံဖိကီၢ်ဖိ ပှၤတရဲမၤနၢၤမၤပှဲၤကီၢ်သူလ့ၤထံဖိကီၢ်ဖိ. အဃိန့ၣ် တၢ်တခါအံၤန့ၣ် ပဆံးဂၤလၢမၤတၢ်အုးသ့လီၤမး, ယအဲၣ်ဒိးတဲ. အဃိန့ၣ် သုသံသုအိၣ်ဒီးသုလုၢ်သုပှ့ၤ ပအိၣ်နာ်က့လၢတၢ်လီၢ်ယံၤဖဲလဲၣ်ဖဲလဲၣ်ဖဲလဲၣ်, ပမၤသကိးဃုာ်တၢ် ပသူၣ်ထီၣ်သကိးကီၢ်သူလ့ၤသ့လီၤ. ဒ်သိးယဖးဖျါန့ၢ်သု ကီၢ်ခိၣ်စီၤဘၣ်အူကၠံအတၢ်ကတိၤ ပာ်လီၤတဲာ်တ့ၢ်ဝဲသ့ၣ်တဖၣ်, ပအိၣ်တၢ်လီၢ်ဖဲလဲၣ်ဖဲလဲၣ်သနာ်က့န့ၣ် ပမၤသကိးတၢ်ဒီးပသူၣ်ထီၣ်သကိးဂ့ၤ ပကီၢ်သူလ့ၤ လၢတၢ်လီၢ်တကုၤစးဒး ပပာ်ဖှိၣ်ထီၣ်ပသးဒီးပသူၣ်ထီၣ်သ့လီၤ. တမ့ၢ်လၢပဘၣ်အိၣ်လၢအထံးမးပသူၣ်ထီၣ်သ့တမ့ၢ်ဘၣ်. အဃိန့ၣ် ခဲအံၤန့ၣ် KNU န့ၣ် အခံကိၢ်သွးတပှၢ်ကတၢၢ်လံ. ယသ့ၣ်ညါဝဲ ယကွၢ်ဃီၤ ယသ့ၣ်ညါတကဲလၢၤယၤဒီး နဖးဝ့ၤခါရၤန့ၣ် ကတိၤလီၤတၢ်လၢကီၤလၤဝါကျိာ် ယကွၢ်ဃီၤ ပှၤတရၢအံၤန့ၣ် အပျၢ်လီၤလဲၣ်သ့ၣ်တဖၣ်အံၤန့ၣ် တက့ၤကွၢ်က့ၤဝဲအ comment ဧါ. မ့ၢ်က့ၤကွၢ်အ comment ဒုး ယဆိကမိၣ်လၢတမိၣ်သးတဲလၢၤတၢ်ဘၣ်. နကွၢ်အ comment န့ၣ် တဂ့ၤနီတံၢ်ဧါ. တဂၤဂ့ၤတဂၤဂ့ၤ ပှၤ comment အီၤ တဂ့ၤနီတံၢ်ဧါ. အဒိန့ၣ် န comment အဖျၢၣ် 10 န့ၣ် အမ့ၢ်အိၣ်ထဲ တဖျၢၣ်ခံဖျၢၣ်န့ၣ် အဝဲန့ၣ် နနၢၤတၢ်န့ၣ်မး. အခဲအံၤန comment အဖျၢၣ် 10 န့ၣ် အဂ့ၤတအိၣ်နီတဖျၢၣ်ဘၣ်ဘျီ ခီပညီနရှုံးတကဲလၢၤယၤ. အဃိန့ၣ် ယအဲၣ်ဒိးတဲဟူတဲနၢ်ပၢၢ်ဘၣ်က့ၤသ့ၣ်ဝဲဒ်န့ၣ် သုမ့ၢ်ပာ်လီၤသးလၢသုအဲၣ်သုပှၤကလုာ်, သုမ့ၢ်ပာ်လီၤသးလၢသုအဲၣ်သုထံဖိကီၢ်ဖိသုပှၤကမျၢၢ်န့ၣ် ဟ့ၣ်တၢ်ပျဲတၢ်ခွဲးတၢ်ယာ် ပၢဆူၣ်ဖီဆူၣ်အီၤလၢ ကရၢဒိၣ်စိသနူတဂ့ၤ. အခဲအံၤန့ၣ် ကရၢဒိၣ်စိသနူန့ၣ် KNU, ကရၢဒိၣ်စိသနူန့ၣ် NUG ယကတဲသုရှဲရှဲလီၤ. ဘၣ်ဃးလၢတၢ်စိတၢ်ကမီၤသနူန့ၣ် မ့ၢ် online ထံလီၢ်ကီၢ်ပူၤခဲအံၤ ပဒိၣ်တအိၣ်နီတဖုဘၣ်. သနာ်က့န့ၣ် ကၢ်သိးမ့ၢ် online န့ၣ် အဝဲန့ၢ်ဃာ်ဝဲ အခီၣ်တဃာ်ဒံးလၢ ကီၢ်ပယီၤအပဒိၣ် အကျဲသနူဒံးအဃိ, အဃိန့ၣ် တၢ်ဖံးသကိးမၤသကိးတၢ်ဒီးအိၣ် အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်ဒ်န့ၣ်လီၤ. အခဲအံၤ နာ်က့ယကဒုးကနၣ်သုလၢ်ထိအတၢ်ကတိၤတဘ့ၣ်လၢအမုာ်တဘ့ၣ်လီၤ. လၢအဝဲတဘ့ၣ်န့ၣ် ယကနၣ်တၢ်အၢထီၣ်ယၤဘျီဃီလီၤ. အဝဲအံၤ နဲၣ်ရွဲၣ်သဃဲၤခံဂၤ လၢ်ထိမ့ၢ်နီၤ, အဝဲတဲလီၤတၢ် ကျွန်တော်တို့ တည်ဆောက်လိုတဲ့ ကော့သုလေဟာ ခေတ်စနစ် မြေပြင်အခြေအနေနဲ့ ကိုက်ညီပြီး အများပြည်သူ နားလည်ထောက်ခံတဲ့ ခိုင်မာတဲ့ ဥပဒေမူဘောင်တစ်ရပ်အပေါ်မှာ အခြေခံရမှာ ဖြစ်တဲ့အတွက် ကျွန်တော်တို့တွေအနေနဲ့ ကော့သုလေချာတာကို သက်ဆိုင်ရာ အစုအဖွဲ့များကြား ပညာရှင်များနဲ့ တိုင်ပင်ပြီး ရေးဆွဲနေတာ ရှိပါတယ်။ အချိန်တန်ကို ပြည်သူကို ချပြဖို့ အစီအစဉ် ရှိပါတယ်။ ဒုတိယတစ်ချက်အနေနဲ့က ကျွန်တော်တို့ တည်ဆောက်လိုတဲ့ ကော့သုလေဟာ ကရင်လူမျိုးများတွေရဲ့ အခွင့်အရေးကို ကာကွယ်စောင့်ရှောက်ရမှာ ဖြစ်သလို မိမိနယ်မြေတွင်း နေထိုင်ကြတဲ့ လူမျိုးစုံ ပြည်သူလူထုတွေအတွက်ကိုလည်း အပြန်အလှန် အသိအမှတ်ပြု လေးစားတန်ဖိုးထားပြီး ကိုယ်စားပြုမှုတွေလည်း ရှိရမှာဖြစ်ပါတယ်။ တတိယအချက်အနေနဲ့က ကော်သူးလေအုပ်ချုပ်ရေးကိုလည်း ယခုခေတ်ကာလမှာ ရင်ဆိုင်ကြုံတွေ့နေရတဲ့ ကြီးမားတဲ့စိန်ခေါ်မှုတွေကို ကြံ့ကြံ့ခံရင်ဆိုင်ကျော်လွှားနိုင်ပြီး ခေတ်မီတိုးတက်တဲ့လူမှုအသိုင်းအဝိုင်းကို တည်ဆောက်နိုင်ဖို့အတွက် အရည်အချင်းနဲ့ စွမ်းဆောင်ရည်ကိုလည်း မြှင့်တင်ပေးရမှာဖြစ်ပါတယ်။ Kujara mai vang mai fanyok jina mutura mai. Okay, အဝဲတဲဒၣ်န့ၣ် အဝဲကသူၣ်ထီၣ်ဝဲကီၢ်သူလ့ၤနီၤ. အနီၢ်ကီၢ်န့ၣ် KNU န့ၣ် မ့မ့ၢ်ပှၤလၢအသူၣ်ဘျၢသးဘျၢန့ၣ် တုၤလၢကမျၢၢ်ထံဖိကီၢ်ဖိဒီး သူၣ်ထီၣ်ကီၢ်သူလ့ၤလံဘျီန့ၣ် အဝဲသ့ၣ်ကဘၣ်သူၣ်ထီၣ်ဝဲအလီၢ်တအိၣ်ဘၣ်. သနာ်က့န့ၣ် သုဝဲဘဲဒီး ကီၢ်သူလ့ၤ KNU ကီၢ်သူလ့ၤကို ဘယ်တော့ကြေညာမလဲ။ သူတို့ charter တွေက ဘယ်ကိုသွားမလဲ။ ကီၢ်သူလ့ၤ charter ဆိုတာ ကော့ကိုစောဘဦးကြီး ခေတ်နဲ့လမ်းမှာ မရှိဘူး charter ဆိုတာ။ ခင်ဗျားတို့တွေက ငယူလိုလို ငပေါလိုလို လူလယ်သလိုလို လူပါးသလိုလိုနဲ့ စကားလဲစောင့်ပြောနေတာ။ အဲ့ဒါက လူမိုက်ရဲ့လား။ လူမှန်ရဲ့လား။ ဘီလူးတွေဖြစ်ကုန်ပြီလား။ အဲ့လိုမင်းကိုထွက်လာတယ်။ အဃိန့ၣ် တၢ်သ့ၣ်တဖၣ်အံၤန့ၣ် ယကွၢ်ကွၢ်ကွၢ်န့ၣ် ပှၤသ့ၣ်တဖၣ်အံၤ ပှၤကညီဖိတနီၤ ဝံထီၣ်နါထီၣ်တၢ်ဝဲအံၤန့ၣ် အဃိန့ၣ် ယက့ၤထိၣ်သတြီၤက့ၤဒီး ပယီၤအံၤ ယၤတရံးဆံးဝဲတဆီတဆီတဆီဒီး ဒုးပှၤကညီဖိလၢ online န့ၣ် online န့ၣ် လၢအစ့ဒဲး online န့ၣ် ပှၤကညီဖိဟးဂီၤခိၣ်နူာ်ဘၣ်ဒိလၢတၢ်ဝဲန့ၣ် မ့ၢ်ကၢ်သိးဖုကစၢၢ်ဒုးမၤဝဲတန့ၢ်ဘၣ်. အဃိန့ၣ် ယအဲၣ်ဒိးတဲ ဝံၤဒံး တၢ်ပိာ်မုၣ်အိၣ်လၢယူရိၣ်တဂၤဒံး မ့ၢ်မတဂၤ interview အီၤလဲၣ်သ့ၣ်ညါဘၣ်. ယဆိကမိၣ်တၢ်ဝံတၢ်နါ interview အီၤ အဝဲတဲဆၢဝဲဒၣ်လၢ ပှၤ KTLA ကြေညာလီၤကီၢ်သူလ့ၤအံၤ အဝဲ မတဂၤအိၣ်လၢအလီၢ်ခံလဲၣ်. ဒီးတၢ်တခါအံၤလၢအအိၣ်တဘျီအံၤ လၢတချုးအဝဲတဲလီၤတၢ်ဒံးဘၣ်န့ၣ် ယတဲဘၣ်ဒီးတကနၣ်ဘၣ်. လၢပမဲာ်ညါန့ၣ် ကစၢ်ယွၤအိၣ်, လၢပလီၢ်ခံန့ၣ် ကမျၢၢ်အိၣ်, တလိၣ်လၢပှၤအိၣ်လၢပလီၢ်ခံနီတဂၤဘၣ်. ပကမျၢၢ်ထံဖိကီၢ်ဖိအိၣ်လၢပလီၢ်ခံလၢပှဲၤလံ. အိၣ်က့ၤဒၣ်လၢထံဂုၤကီၢ်ဂၤန့ၣ် ကနုာ်လီၤမၤသကိးက့ၤဒၣ်ဒီးပှၤဒီးကဖီၣ်လီၤစုဒီး ပကျဲကလဲာ်ထီၣ်တခီလီၤ. တဲပျံၤသုတမ့ၢ်ဘၣ်နီၤ အဝဲန့ၣ် တိၢ်နီၣ်န့ၣ် သုပာ်လီၤသးလၢသုသ့လံာ်သ့လဲၢ်, သုပာ်လီၤသးလၢပှၤကူၣ်ဘၣ်ကူၣ်သ့, သ့ၣ်ညါနဲ့ ပညာဆိုတာ မတူဘူး. ပယီၤဖိတၢ်ကတိၤအိၣ်ဝဲ, သ့ၣ်ညါနဲ့ ပညာဆိုတာ မတူဘူး. အဃိန့ၣ် ယအဲၣ်ဒိးတဲသုရှဲရှဲလီၤ သုရဲ တၢ်လၢတၢ်သ့လံာ်သ့လဲၢ်ဒီး တၢ်သ့တၢ်ဘၣ်န့ၣ် တဒ်သိးလိာ်သး. တၢ်သ့တၢ်ဘၣ်န့ၣ် လက်တွေ့ အကောင်အထည် ကၢ်သိးပမၤထီၣ်ခဲအံၤနီၤ, တၢ်အနံၣ် 70 ဘျဲၣ်, 77 နံၣ်, တၢ်မၤသီၣ်မၤသဲအီၤတဘူၣ်ဘၣ်. 78 နံၣ်ညါ ခီပညီန့ၣ်, တၢ်စးထီၣ် declare လီၤ ကီၢ်သူလ့ၤ တၢ်သဘျ့မုၢ်နံၤန့ၣ် လၢ 1948 January 5 သီ, 48 ဒီးတုၤလၢ 2006 အံၤ, ဒီး တၢ်မၤသီၣ်တဘူၣ်ဒီး ကီၢ်ခိၣ်စီၤဘၣ်အူကၠံသံဝံၤလီၢ်ခံ ဖုဘိးမၠးကထီထီၣ်ကီၢ်သူလ့ၤ, က declare လီၤသး, ဘိးမၠးဧၢ မၤတဂ့ၤ, နမ့ၢ်မၤဒုး ပယီၤဟဲကကွံာ်လီၤပှၤဒီးကဘီတၢၢ်ဒီးကဘီယူၤကထီၣ်ခးပှၤဒီးကျိဖးဒိၣ်မတၤဒိၣ် ပအိၣ်လီၢ်တတြီၢ်ဘၣ်. ပကဘၣ်ဃ့မုၢ်ကံၢ်ဖျိး ပှၤတအဲၣ်ဘၣ်နာ်က့ ပယီၤထီၣ်တဘၣ်တၢၢ် ဘၣ်ဃ့မုၢ်ကံၢ်ဖျိး, တိကျံၢ်တိကျိ ကယၢ်ပာ်မနၤ. အန့ၣ် နမ့ၢ် declare လီၤသးလၢတၢ်ဝဲန့ၣ် နပယီၤဟဲထီၣ်တငီၢ်နၤန့ၣ်, နအိၣ်လၢထံဂုၤကီၢ်ဂၤ နပၢၢ်ဆၢဂၤဃံးဃံးယါအံၤန့ၣ် တၢ်မၤစၢၤဟဲလီၤ. ဟ့ၣ်ပှၤတဒူၣ်ဒီး ပဘၣ်မၤစၢၤဒၣ်ခီန့ၣ်, အဝဲန့ၣ် ပှၤဟဲလီၤ ပှၤဟဲဘူးလီၤ, ခီပညီတၢ်နဂၢၤဂၤက့ၤနထံနကီၢ်, အအံၤနတၢ်ကရၢကရိတဖုလဲၣ် နတၢ်ကရၢကရိတဖုလီၤ မတၤတဂၤလဲၣ် မၤစၢၤနၤကသ့ကဘူၣ်, ထွံၣ်မးလဲၤမၤစၢၤနၤတဘူၣ်ဘၣ်, ပှၤကညီန့ၣ်တဲတဂ့ၤ, ထံကီၢ်န့ၣ်တဲတဂ့ၤ. အဃိန့ၣ် ယအဲၣ်ဒိးတဲသုလိၤလိၤယါန့ၣ်လီၤ. အဃိန့ၣ် ကီၢ်ခိၣ်စီၤဘၣ်အူကၠံကွဲးပာ်ဝဲဒၣ်လံာ်လၢလဲၤမတၤခဲလၢာ် ပှၤတကလုာ်လၢအထံကီၢ်တအိၣ်ဘၣ်န့ၣ် တၢ်တပာ်ကဲအီၤနီတဘျီဘၣ်. တၢ်တသ့ၣ်ညါပာ်ကဲအီၤဘၣ်ဘၣ်န့ၣ် အိၣ်ဒၣ်တၢ်ကမၤလီၤမုၢ်လီၤမၢ်ကွံာ်အီၤန့ၣ် အိၣ်လၢပှၤသးကံၢ်ပူၤကိးဂၤဒဲး, လၢကလုာ်ဂၤရၢသးကံၢ်ပူၤကိးဂၤဒဲးလီၤ. သ့ၣ်ညါလီၤသုသးသၢနၤ, အအံၤသုနုာ်လီၤတၢ်ပၢၢ်ဆၢဒီးလၢညါန့ၣ်, ပှၤခိၣ်ပှၤနၢ်ရၢတဲဝဲဒၣ်အါ, ပှၤခါဒုးသ့လံာ်သ့လဲၢ်နၤ, ဖျိထီၣ်ဃုတီၤနွံတီၤနုာ်လီၤတၢ်ပၢၢ်ဆၢဒ်ဂီၢ်, ပှၤဒုးခိးလၢ gate မတၤ, ဝဲကၠီဒုး, လီၢ်ခံတမၤနၢ်စူၤဒၣ်လဲာ်. ပှၤနုာ်လီၤတၢ်ပၢၢ်ဆၢဒီးယၤတဘျီဃီန့ၣ် ယသ့ၣ်ညါ, ယတကိးမံၤဘၣ်. အဝဲဒၣ်အိၣ်ဘၣ် ပယီၤကၠိနွံတီၤဒီး နုာ်လီၤထံဃီ, ပှၤဟ့ၣ်ဒီးခိးလၢ gate, ပဝဲဒုး ယီၤထီၣ်ကျိလဲၤခးပယီၤလဲၣ်. အဃိန့ၣ် နာ်က့ယဲယသးခု, ပှၤဝဲဒၣ်န့ၣ် ပှၤကဲသုးလၢညါန့ၣ် အနံၣ်လၢအဆံမး ပှၤတခးဘၣ်ပယီၤ, 6 နံၣ် 7 နံၣ် ပှၤတခးဘၣ်ပယီၤ. ယဲယနုာ်လီၤသုးတနွံဒီးတနွံလီၤန့ၣ် လဲၤလီၤခးအနါကွ့, အဝဲန့ၣ်ပာ်ဒီးဖုဃီကျိာ်, ကစၢ်ကိးဒၣ်, ပာ်ဒီးဖုဃီကျိာ် သုးခိၣ်နီၣ်ဂ့ၤ သုးခိၣ်မူယၤ, အဝဲပာ်သုးခိၣ်တဘူၣ်နီၤ ဖဲဘၣ်န့ၣ် ကနီၣ်ဆံးကတၢၢ်လီၤဖဲဘၣ်န့ၣ်, အ့ ပှၤသးပှၢ်ဒီးထံၣ်ထီၣ်ယၤန့ၣ် ကစဲးကစီးယၤ, ပှၤသးပှၢ်ဒီးအဲၣ်ယၤ, နီၣ်ဆံးကတၢၢ်နာ်က့ ပှ့ၤတံညံနီၤ မၤတဂ့ၤ, ပျံၤတၢ်ဒိၣ်ဒိၣ်ဘၣ်, သံဘူး, ဟီၣ်ခိၣ်ချၢအိၣ်ဖျဲၣ်ထီၣ်လၢကသံဂီၢ်, အပတီၢ်တုၤလၢန့ၣ်ဆၢတဲာ်လီၤသး, အဃိန့ၣ် ပှၤက့ၤထီၣ်ကိးယၤလၢပလူအီၣ်တက့ၢ်, ပှၤတဲယၤက့ၤထီၣ်ကၠိ, ဖုဃီကျိာ်မ့ၢ်ယက့ၤထီၣ်ပိာ်ခံ က့ၤတမုာ်ဘၣ်ဖုယတီ, က့ၤထီၣ်ကၠိတမုာ်ဘၣ် အိၣ်ကၠိတမုာ်ဘၣ် အဝဲတကိးဆူၣ်ယၤယဲဘၣ်, ဝံၤဒီးလၢပျၢ်လီၤဒီးအစ့ကနၢၢ်ခံဂၤဒီး, ပုၢ်ဒါ ကါအံၤကါဘၣ်ဆီးယၤလံကူၣ်နၤ, မၤကဲ, က့ၤအိၣ်တၢ်လီၢ်ခံတမုာ် ထီၣ်ကၠိတမုာ်, အဃိန့ၣ် ယကတဲပၠးက့ၤ ယဂ့ၢ်ဒီးသုစဲး, အဝဲန့ၣ်လၢ 74 အဲၣ်ဒိးတဲသု, အဃိန့ၣ် ပဝဲဒၣ်ပှၤကညီဖိန့ၣ် သူၣ်ထီၣ်က့ၤတၢ်မ့ၢ်တၢ်တီလၢပခိၣ်နူာ်ပူၤ, ဖုကစၢၢ်အံၤတဒ့ခံဒီၣ်ဃီနီတဘျီဘၣ်, လၢအပှၤကလုာ်ဖီခိၣ် လၢအတၢ်ပၢၢ်ဆၢဖီခိၣ်တဒ့ခံနီၣ်ဃီနီတဘျီ, အဝဲန့ၣ်တဲသုလိၤလိၤလီၤ. တုၤမ့ၢ်လၢအသးလၢာ်ပှၤကညီဒုးဖျိးလီၤ. တချုးယဟဲကီၢ်ချၢ, ကရူၢ်သုးကီၢ်ဆၣ်, သုးခိၣ်, ဗိုလ်မှူးကၠီၤကီၢ်က့ၤလီၤဖီၣ်ဝဲ ပဒိၣ်စူးလ့ဒီး ဖုဒါဆးမံၣ်, သုးက့ခိၣ်ဖုဒါဆးမံၣ်, ဟဲလၢယအိၣ်, က့ၤလီၤဖီၣ်ဂ့ၤ ကရူၢ်သုးကီၢ်ဆၣ်, က့ၤမုာ်ဘၣ်ကလဲၤကီၢ်ချၢလီၤ တဲသုဝဲ, အလဲၤတဂ့ၤသၢတဲယၤ, ကၠီၤကီၢ်တဂၤဒီး ပပျၢ်လီၤလၢအံၤဒီး တအိၣ်လၢကီၢ်ဆၣ်ပူၤယဘၣ် အိၣ်လၢ အမါအိၣ်တဘိယူၢ်ဃီ လၢဝဲကၠီၤဒုန့ၣ် စံးခၣ်စးဘၣ်ထီၣ် 3 လါတဘျီတထီၣ် 6 လါတဘျီတထီၣ်, ဟီၣ်ကဝီၤတၢ်အိၣ်သးဒ်လဲၣ်အီၤ ပတသ့ၣ်ညါ, နက့ၤလီၤဖီၣ်ဒံး, က့ၤဖီၣ်တဘၣ်ဘၣ်ဖုတဲသ့ဝဲ, တမ့ၢ်ပှၤသ့လံာ်သ့လဲၢ်, ယမၤတၢ်တဘၣ် ပှီၢ်သးပှံထီၣ်ယၤဒီး တဲယၤဒီး ဟီၣ်ကဝီၤဒီးလၢညါနယီၢ်ဃာ်ဒီး တၢ်လီၤပှီၤဒီး နမၤမူထီၣ်ဂဲၤထီၣ်က့ၤဒီး နယီၢ်ဒီးတဘၣ် နလိၣ်ဘၣ်ပှၤသ့လံာ်သ့လဲၢ်ပှဲၤဆံပှဲၤဂၤလဲၣ်တဲယၤ ကထုးထီၣ်ဟ့ၣ်လီၤနၤဒ်ဧါ, ယကလဲၤလၢကီၢ်ချၢလီၤ. တ့ၢ်ထီၣ်သးဘုတဃုလီၤ ဘုတဃုလီၤ အဃိန့ၣ် ပှၤကသူၣ်က့သးပှၢ်ဒီးမၤယၤတဘၣ်ယၤဘၣ်, ဒီးယဟဲတပျုာ်ကီၢ်ချၢဂၤ ယဆိကမိၣ်သးယကဟဲ ဖဲ အကတၢၢ်နံၣ် 10 လီၤ ယတၢ်န့ၣ် 16 နံၣ်လံ, မိၣ်သးက့ၤက့ၤတဘၣ်လီၤ, ဒီးတဘၣ်နီတမံၤဘၣ်, တၢ်ခဲလၢာ်ယကွၢ်တၢ်လၢကစၢ်ယွၤတၢ်ကတဲာ်ကတီၤလီၤယဲ, အဃိန့ၣ် ခဲအံၤယဒုးကနၣ်သုလၢပှၤသ့ၣ်တဖၣ်န့ၣ် အတၢ်ကလုၢ်တၢ်ကတိၤဒီး အတၢ်ဖံးတၢ်မၤန့ၣ် သုက့ၤထိၣ်သတြီၤက့ၤဖုဒဲး, အခဲအံၤပှၤတကျါဒုးခံကိၢ်သွးယသ့ၣ်ညါ, ဘၣ်မတၤလဲၣ် ပဝဲဒုးပတကိးတလီၤစှၤဘၣ်, ပတကိးတလီၤစှၤဘၣ်အဖၣ်န့ၣ် ပတကိးအါထီၣ်ကွ့ၢ်ကွ့ၢ်လီၤ. ယသးအိၣ်တဲက့ၤအလီၢ်ခံကတၢၢ်န့ၣ် ယသုးမုၢ်သံၣ်ဘိသ့ၣ်တဖၣ်နီၤ KNU, KNLA, KNLA ဂ့ၤ KNU ဂ့ၤ KNDO ဂ့ၤ, သုဒုးတၢ်န့ၣ် သုဒုးတၢ်လၢသုတၢ်သဘျ့အဂီၢ်ဧါ, မ့တမ့ၢ်ဘၣ်ခီ သုဒုးတၢ်လၢ federal အဂီၢ်ဧါန့ၣ်, က့ၤထိၣ်ထံကၠီၤထံဂ့ၤ ကနၣ်ထံဂ့ၤ, သုမ့ၢ်ဒုးတၢ်လၢ federal အဂီၢ်ဒုး တလိၣ်သုဒုးဘၣ်. လဲၤထံဃီလၢပယီၤအိၣ်န့ၣ် ပာ်လီၤဝဲတၢ်စုကဝဲၤဘျီ, လဲၤအိၣ်လိၤလၢန့ၣ်မံၤဒီး ဝံၤလီၤ. အဝဲန့ၣ်ရှဲမး, အဝဲန့ၣ် ကွဲၤထူဝ့အီၤခိၣ်နူာ်တဆံးယဲဘၣ်. အခဲအံၤကွဲၤထူဝ့အီၤန့ၣ် ဘၣ်ဒီဒၣ်လီၤက့ၤအသး, ဘၣ်မတၤလဲၣ်ပှၤန့ၣ် ယသ့ၣ်ညါတခါလၢ ဘျံးတဝဲၢ်ကီၢ်ရ့ၣ်န့ၣ် အဝဲ အဲၣ်ဒိးပၢဃာ်ဝဲ အိၣ်လၢစုပူၤ, ဘၣ်မတၤလဲၣ်အဝဲ တၢ်သ့ၣ်တဖၣ်မၤဝဲမ့ၢ်န့ၢ်န့ၣ် ပယီၤန့ၣ်ကဟ့ၣ်အီၤ ဘျံးတဝဲၢ်ကီၢ်ရ့ၣ်န့ၣ်လၢ အဝဲန့ၣ်ကဘၣ် ဟံးမူဟံးဒါဒီး ကဲခိၣ်ကဲနၢ်ဒိၣ်ကတၢၢ်ဖဲဘၣ်န့ၣ်န့ၣ် အဝဲန့ၣ်ယသ့ၣ်ညါ တၢ်ဒ်န့ၣ် တမ့ၢ်လၢပှၤတဲယၤဘၣ်, ယက့ၤသိသးကွၢ်အီၤ လၢအပူၤကွံာ်ဒီးတၢ်မၤဒီး ဒူဖိသဝီဖိထံဖိကီၢ်ဖိဒီးဆှၢန့ၢ်တၢ်ကစီၣ်န့ၣ် ယက့ၤသိသးက့ၤအဝဲ အတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲန့ၣ်ယပလၢၢ်ဘၣ်လိၤလိၤဖဲဘၣ်န့ၣ်လီၤ. အဃိန့ၣ် အခဲအံၤန့ၣ်ဘၣ်ဂုာ်လီၤဝဲ ကၢ်သိးယတဲမုၢ်ကၢၢ်လီၤ, နပှၤတကျါဂုာ်လီၤတၢ်ဝဲမ့ၢ်တန့ၢ်ဘၣ်န့ၣ် ခဲမုၢ်ကီၢ်န့ၣ် ပျံၤလီၤသး လၢအိၣ်ဝဲအလီၢ်တြီၢ်, အနီၢ်ကီၢ်န့ၣ်ပျံၤလီၤသးတၢ်လီၤ. ပပှၤကလုာ်ကဒဲကဒဲန့ၣ် ဖဲပသးအဲၣ်ထီၣ်ခါန့ၣ် ပတဲလီၤ တုၤလၢပသးခုၣ်လီၤန့ၣ် ပတဆိကမိၣ်ဘၣ်လၢပကမၤသံလီၤပသးဘၣ်, ပကမၤအၢလီၤပသးဘၣ်. အဝဲန့ၣ်ပတဲတၢ်လိၤလိၤလီၤ. အဃိန့ၣ် တၢ်သူၣ်ထီၣ်ဆီလီၤက့ၤ ပကီၢ်သူလ့ၤကန့ၢ်အဂီၢ်န့ၣ် ပလိၣ်ဘၣ်ဝဲ ပသုးမုၢ်သံၣ်ဘိအတၢ်ဃူတၢ်ဖိး, ပပှၤကမျၢၢ်အတၢ်ဆီၣ်ထွဲမၤစၢၤ, အတၢ်နာ်န့ၢ်အီၣ်ပှၤ, အတၢ်ပာ်ဂံၢ်ပာ်ဘါပှၤ, အတၢ်ပာ်ကဲပှၤသ့ၣ်တဖၣ်ခဲလၢာ်. အဃိန့ၣ် ပလိၣ်ဘၣ်တၢ်အဝဲန့ၣ်လီၤ. ပတလိၣ်ဘၣ်လၢတၢ်အ့ၣ်လိာ်ဆိးက့ၤ တၢ်မၤဒၢၣ်မၤလီၤလိာ်သး တၢ်သ့ၣ်တဖၣ်န့ၣ်ဘၣ်. သနာ်က့မ့ၢ်တုၤလၢပဆီလီၤပထံပကီၢ်ဒုး ပဒုၣ်ပဒါဒုး တၢ်အိၣ်မီၣ်စိရိၤတဖုလီၤဒီး အိၣ်မီၣ်စိရိၤတဖုဒုး ပကဘၣ်မၤလီၤမၢ်ဝဲ. အဃိန့ၣ် ပ declare လီၤကီၢ်သူလ့ၤသနာ်က့ တမ့ၢ်လၢပသးဟ့ကလုာ်ဂၤတမ့ၢ်ဘၣ်. ကော်သူလေးကို ကြေညာတာ တိုင်းရင်းသားကို မုန်းတီးတာ မဟုတ်ဘူး။ ကျွန်တော်တို့ ကရင်ကံကြမ္မာဆိုတာ ဖန်တီးကို ဖန်တီးရမယ်။ ဘယ်သူမဆို ထောက်ခံချင်ရင် ဝင်လုပ်ချင်ရင် လူမျိုးမရွေး ဘာသာမရွေး အားလုံးလက်ခံတယ်။ အားလုံးလက်ခံတယ်။ မကျန်လည်း မရွေးဘူး။ အားလုံးလက်ခံတယ်။ အဃိန့ၣ် ယအဲၣ်ဒိးတဲဒၣ်ဒီးပှၤ ရှဲရှဲဖိဒ်န့ၣ် ပတူၢ်လိာ်ပှၤကိးဂၤဒဲးလီၤ. တမ့ၢ်လၢပသးဟ့ပယီၤဖိတမ့ၢ်ဘၣ်. အနီၢ်ကီၢ်ပအဲၣ်ဒိးအိၣ်က့ၤဒီးပတၢ်သဘျ့, သနာ်က့ ပယီၤဖိဒုးမ့ၢ်ဒုးဝဲဒုး ပတူၢ်ဆူအီၤတသ့ဘၣ်, ဘၣ်ဒုး နာ်က့ပှၤသးပှၢ်တၢ်တဲစိၤအိၣ်, လီၢ်ခံကတၢၢ်မုၢ်တနံၤန့ၣ် ပယီၤဖိကဆူတၢ်ဒုး က့ၤစံၣ်တုၤလၢမါတလ့န့ၣ် လၢပျ့မနါကွၢ် က့ၤစံၣ်တုၤလၢပျ့မနါန့ၣ် ကွၢ်လီၤလီၢ်ခံန့ၣ် ဆိၣ်နၤချုးထံၣ်န့ၣ် နဝဲမိၢ်ဧါ, အဝဲန့ၣ်ယဖုတဲယၤ တုၤပၢၢ်လၢန့ၣ် အခဲဒုး ဃိန့ၣ်ပှၤကညီဖိ DKBA PC မတၤဒုမတၤဒု BGF မတၤ KNA မတၤ တရၢအံၤမ့ၢ်ပာ်ဖှိၣ်ထီၣ်သးဃူဃူဖိးဖိး KNU KNLA ဝဲကၠီဒုရၢပာ်ဖှိၣ်ထီၣ်သးဒီး KTLA ဟူဖီၣ်ဖီၣ်တဂၤလၢပလီၢ်ကျဲပသနၢၣ်န့ၣ် နဆဲးကျိးသးယၢ်ခီယၢ်ခီ နဆီၣ်တဘုးပြးပြးန့ၣ် အိၣ်ဝဲဘူၣ်ဧါ, ရၤမတံအိၣ်ဝဲတဘူၣ်ဘၣ်, ကီးကရံးအိၣ်ဝဲတဘူၣ်ဘၣ်, လဲဘွဲအိၣ်ဝဲတဘူၣ်ဘၣ်, နဆီၣ်တဘုးဂ့ၤပြးပြးလဲၣ်, အကမၤဝဲဒ်လီၤ. လၢမ့ၢ်အီၤလဲၤစးထီၣ် သ့အနၢ်တၢတၢန့ၣ် တဲလံ, KNU န့ၣ် မ့ၢ်ကျိးမ့ၢ်ကျါန့ၣ် ကံညါလိာ်သးဖဲန့ၣ်တဘျီဃီန့ၣ် ထံကီၢ်န့ၣ်ခဲအံၤခုၣ်လံ, ပှၤပိာ်ပခံလၢာ်လံ. ပထုးထီၣ်ပခိၣ်ဂီၤမး ပူၤတ့ၢ်မတၤ ကျိၣ်စ့မတၤ ပထုးထီၣ်န့ၢ်လံ. ဘၣ်မတၤလဲၣ်, တၢ်ဝဲ နကလဲၤခိးလၢ ပှၤအိၣ်တကျးဝံထီၣ်နါထီၣ်တဲဝဲဒ်လဲၣ် အတၢ်လၢတၢ်ပှဲၤမ့ၢ်အိၣ်န့ၣ် ပက declare သး ပကမၤကလဲၣ်ကလဲၣ်ကလဲၣ်, မံမီၢ်တဂ့ၤ မီၢ်ခွါသ့ၣ် တၢ်ဝံတၢ်နါတဘၣ်ထီၣ်ဒၢးသုတဘၣ်န့ၣ် သုမၤတၢ်သုထံရူၢ်ကီၢ်သဲး လၢသုခိၣ်နူာ်ပူၤ သုအတွေးအခေါ်မ့ၢ်တအိၣ်ဘၣ်န့ၣ် တလိၣ်မၤဘၣ်. ယကအဲၣ်ဒိးတဲသု အိၣ်လၢသုဟံၣ်န့ၣ် လုၢ်အီၣ်သုဖိသုမါ ဝံၤဒီး အပိာ်မုၣ်ရၢန့ၣ် ဖီအီၤသုဖိသုဝါမ့ၢ် ကွၢ်သုဒံၣ်သုဖိန့ၣ်ကဲလံ. သုတလိၣ်မၤဘၣ်. ကီၢ်ခိၣ်စီၤဘၣ်အူကၠံန့ၣ် တဒါလီၤညီ တဒါလီၤကြီမီၢ်န့ၣ်ဝဲတဲဘၣ်. ဒါလီၤကျဲလၢလုၢ်ဒိၣ်ပှ့ၤဒိၣ်လီၤ. အဃိန့ၣ် ယအဲၣ်ဒိးတဲသုယၤန့ၣ် အအံၤမ့ၢ်သီၣ်ထီၣ်တဂၤဂၤန့ၣ် နကနၣ်တထံၣ်မးတကျိးလိာ်သးဘၣ်. ကဲထီၣ်ဝဲလၢပှၤဝံပှၤနါအတၢ်ကတိၤလဲၣ်လဲၣ်ဒီး က့ၤကဲထီၣ်ဝဲလၢပှၤဝံပှၤနါအတၢ်ကတိၤဘျီ က့ၤကဲထီၣ်ဝဲလၢဒုၣ်ဒါရၢအဂံၢ်အဘါန့ၣ် အဃိန့ၣ် လၢကွဲးဆံးအ့ဒီးတၢ်တနီၤ ဝဲကၠီတမၤဆံးအ့ဒီးတၢ်တနီၤ အိၣ်ဒီဒူၣ်ဒံး အိၣ်လၢကီၢ်ချၢအံၤ စှၤဒံစှၤဂၤန့ၣ် အါလဲၤကူၣ် အဃိန့ၣ် သုတဲနာ်က့တလီၤပှီၤဘၣ်. ယတဲသုလံ. အဆၢကတီၢ်ဘၣ်ဝဲဒၣ်လၢ ကညီမိၢ်ဖိကဘၣ်ဒိၣ်စိအလီၢ်လံ. ကစၢ်ယွၤကတဲာ်ကတီၤတၢ်လံ. သုမ့ၢ်တသ့ၣ်ညါကစၢ်ယွၤအဘျုးအဖှိၣ်ဘၣ်န့ၣ် လီၢ်ခံကတၢၢ်န့ၣ် ကီၢ်သူလ့ၤန့ၣ် အမံၤသုတနၢ်ဟူဘၣ်ဘၣ်. ကီၢ်သူလ့ၤကီၢ်သုတထံၣ်ဘၣ်ဘၣ်. သံဒီးသုကဘၣ်သံကွံာ်ဖဲအဆိအချ့န့ၣ် ကိးဂၤဒဲး ယအဲၣ်ဒိးတဲသု အပတီၢ်ဝဲန့ၣ်လီၤ. တၢ်မၤယတတဲသုတၢ်ကတိၤခဲလၢာ်ဘၣ်. တၢ်လၢယသ့ၣ်ညါထွဲသ့ၣ်တဖၣ်န့ၣ် အဃိန့ၣ် ခိးကွၢ်က့ၤ 2030 2030 တပှဲၤဘၣ်. တၢ်ဘၢၣ်စၢၤဝဲန့ၣ်န့ၣ် တၢ်ကကဲထီၣ်သးဒီးသု ဒိၣ်ဒိၣ်မုၢ်မုၢ် လၢလီၤဘၣ်ယိၣ်လီၤပျံၤလီၤဖုးန့ၣ် အိၣ်လီၤန့ၣ် ယအဲၣ်ဒိးတဲသုဒ်န့ၣ်လီၤ. ပျီသုသး တန့ၢ်ဂ့ၤသုသးလၢတၢ်တီတၢ်လိၤ ကၠီၣ်မဲာ်ကၠီၣ်နါ လီၢ်ခံကတၢၢ်န့ၣ် KNU လၢ မြောက်ပိုင်း တကပၤအံၤန့ၣ် ကဖျ့ဃံကြီဧါန့ၣ် အဃိန့ၣ် ယအဲၣ်ဒိးတဲသု တၢ်ကတိၤဝဲန့ၣ်လီၤ. အဃိန့ၣ်သးခု ဒီးစံးဘျုးဘၣ်က့ၤ ပှၤလၢဟဲလီၤဒိကနၣ်တၢ်သ့ၣ်တဖၣ်ကိးဂၤဒဲး, မ်တၢ်ထံတၢ်တီယွၤယကစၢ် ကဆိၣ်ဂ့ၤဘၣ်က့ၤယပှၤကလုာ် လၢအဲၣ်တၢ်တီတၢ်လိၤသ့ၣ်တဖၣ်ခဲလၢာ်, သုးမုၢ်သံၣ်ဘိမ့ၢ်ဂ့ၤ, သုးဖိသုးမါမ့ၢ်ဂ့ၤ, ကမျၢၢ်ထံဖိကီၢ်ဖိမ့ၢ်ဂ့ၤ, ပဒိၣ်ပပှၢ်မ့ၢ်ဂ့ၤ, ခဲလၢာ်ဒီး ခါဆူညါန့ၣ် သ့ပာ်ဖှိၣ်ထီၣ်က့ၤသးတဖျၢၣ်ဃီလၢတၢ်မ့ၢ်တၢ်တီ တဂၤလၢပလီၢ်ပကျဲပသနၢၣ်ဒၣ်ဝဲ, ဒ်သိးကီၢ်ခိၣ်စီၤဘၣ်အူကၠံတဲဝဲန့ၣ်လီၤ. ပမၤအီၤသ့လီၤ, ပအိၣ်လၢကီၢ်ပူၤလၢကီၢ်ချၢလၢကီၢ်ဆၢ, တဂၤလၢပလီၢ်ပကျဲပသနၢၣ်ဒီးပဆဲးကျိးလိာ်သးဒီး ပမၤသကိးသ့ခဲလၢာ်လီၤန့ၣ်, အဝဲန့ၣ်မ့ၢ်ယတၢ်ကတိၤကျၢၢ်တံၢ်လီၤ. တၢ်ဘျုးလီၤ. ဒီးဆိၣ်ဂ့ၤသုကိးဂၤဒဲး.